ကဲ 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 ကဲ, ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤနီၤ ပဟဲတိၢ်နီၣ်လီၤပသးဒီးလံနီၤ, ပဟဲတိၢ်နီၣ်လီၤပသးဒ်နီၤ ပကဟဲတဲပၠးဂုာ်တမူတကိး မုၢ်ဂၤဖါတံၢ်နီၤ ဖံဖံဖုဖုလၢ နတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲဖျၢၣ်န့ၣ် ကိးဝဲဒၣ်မံၤလၢနတဲ ဖိၣ်ဃဲမုၣ်နတဲနီၢ်ဖီစံနီၤ, ဖိၣ်ဃဲမုၣ်နီၢ်ဖီစံဒီးအဖံမုၣ်ကမဲနီၤ, ဒီးမ့ၢ်တၢ်တဲတဖျၢၣ်ဒီးနီၤ အဂ့ၢ်အကျိၤဒ်ကမၤသးကၢ်လဲၣ်နီၤ ပတသ့ၣ်ညါဘၣ်နီၤ, တမူတကိး မုၢ်ဂၤဖါတံၢ်နီၤ ဖံဖံဖုဖုလၢ ဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ, ပဆိကမိၣ်ဒီးနီၤ ပတမၤယံာ် ပတမၤနီၢ်ပသးလၢၤဘၣ်, ဒီးပကလဲၤညီလၢနတဲ ဖိၣ်ဃဲမုၣ်နီၢ်ဖီစံဒီးအဖံမုၣ်ကမဲအဂ့ၢ်အကျိၤလီၤနီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, သဝီန့ၣ်အိၣ်ဝဲဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်အပူၤဒုးအိၣ်ဒီးဝဲဒၣ်ဒီးပှၤဒီဖံလံၤခံဂၤအံၤနီၤ, တၢ်တဲဒီးဝဲဒၣ်လၢနတဲအလံၤမုၣ်ဖိတဂၤန့ၣ်နီၤ, အမိၢ်အပၢ်န့ၣ်သုသဒၣ်ကွံာ်အီၤလၢနီၢ်ဆံးခါလံနီၤ, အဖံမုၣ်ကမဲန့ၣ်နီၤ ဘၣ်ကွၢ်ဒိၣ်ထီၣ်က့ၤဝဲအီၤ နတဲတနံၣ်တကဲးနီၤ, တနံၣ်တကဲးတုၤလၢအနံၣ်ယံာ်အလါအါတဘျီညါန့ၣ်နီၤ, ဒ်သိးလၢအလံၤမုၣ်ဖိတဂၤန့ၣ်နီၤ မုၣ်ကနီၤဖိထီၣ်လံနီၤ, တုၤလၢမုၣ်ကနီၤဖိထီၣ်တထံၣ်ညါန့ၣ်နီၤ ယုၢ်န့ၢ်ဒၣ်မံၤလၢနတဲ နီၢ်ဖီစံနီၤ, နီၢ်ဖီစံနီၤ ပှၤ တၢ်လၢနတဲနီၢ်ဖီစံဒီးဒိၣ်တၢ်ပိာ်မုၣ်န့ၣ်နီၤ တဘၣ်လိၣ်တဲလၢၤဘၣ်နီၤ, ဒိၣ်တၢ်ပိာ်မုၣ်ဒုးဃံဃံလၤလၤနီၤ လီၤအဲၣ်လီၤကွံနီၤ, တလီၤဆီဒီးနတဲမုၣ်ဃါမုၣ်ဖိဘၣ်နီၤ, တၢ်တဲဒီးဝဲဒၣ်ဖဲဒူပူၤသဝီပူၤန့ၣ် အိၣ်ဒီးဝဲဒၣ်ဒီးကစီၤပၤအခူအဝ့ၢ်တဖျၢၣ်အံၤနီၤ, ကစီၤပၤအခူအဝ့ၢ်တဖျၢၣ်န့ၣ်ဒုးပှၤအံၤနီၤ ဝဲဒုးတဘၣ်လိၣ်တဲလၢၤဘၣ်နီၤ, လီၤဘီလီၤမုၢ်ဝဲန့ၣ်ဒုး တဲကသ့တဲတဘၣ်လၢၤဘၣ်နီၤ, ဒ်သိးလၢနတဲကစီၤပၤန့ၣ်နီၤ, ဒ်သိးကစီၤပၤန့ၣ်နီၤ သူၣ်က့သးပှၢ်လံနီၤ, တၢ်တဲဒီးဝဲကစီၤပၤန့ၣ် အိၣ်ဒီးဝဲဒၣ်ဒီးအဖိခွါတဂၤယဲနီၤ, အဖိခွါဖိတဂၤန့ၣ်ဒုးဒိၣ်တၢ်ဒုး ပှၤဒီးဒိၣ်ထီၣ်သီသီဖိဒိၣ်တၢ်ဒုးလီၤအဲၣ်လီၤကွံလီၤနီၤ, ဒ်သိးလၢအပၢ်န့ၣ်သူၣ်က့သးပှၢ်န့ၣ်နီၤ ဘၣ်တနံၤန့ၣ်နီၤ တဲဝဲဒၣ်ပျဲၢ်ဖိဘီၣ်ဖိန့ၣ်, ကဲ ပျဲၢ်ဖိဘီၣ်ဖိနီၤ တထံၣ်ညါဒုးမ့မ့ၢ်လၢသးဒုးတဲဝဲသး ဒုးပှၤသးသူၣ်က့သးသးပှၢ်လံနီၤ, ဘၣ်ဃးလၢခူလၢဝ့ၢ်မ့ၢ်ဂ့ၤဒုးနီၤ သးတပၢလၢၤဘၣ်နီၤ, သးတအံးဆွဲသးတကွၢ်ဆွဲလၢၤဘၣ်ဒီး ခါကန့ၣ်ဒုးတဲဝဲလၢသးဖိခွါတဂၤဒီး ခါကန့ၣ်ဒီးဖိသၣ်ခွါထီၣ်လံနီၤ, ဖိသၣ်ခွါထီၣ်တထံၣ်ညါဒုးနီၤ ယဆိကမိၣ်သးလၢနီၤ ယကမၢပၢက့ၤတၢ်လၢနီၤ လၢယလီၢ်ယကျဲမၢ်နီၤ, ဒီးလၢသုဝဲသ့ၣ်တဖၣ်န့ၣ်ဒုးနီၤ မ့ၢ်သုဆိကမိၣ်သုဆိကမးကလဲၣ်နၤ တဲဝဲ, ဒီးသ့ၣ်ညါဝဲလဲၣ်နၤ ကစၢ်စီၤပၤတၢ်သ့ၣ်တဖၣ်န့ၣ်ဒုး လၢနမ့ၢ်တဲလီၤပှၤဒုးနီၤ ပကမၤန့ၢ်နၤလီၤနီၤ ပကအၢၣ်လီၤတူၢ်လိာ်ခဲလၢာ်လီၤ. အအံၤနီၤ သးကပာ်ထီၣ်က့ၤသးဖိခွါတဂၤနီၤ ဘၣ်ဃးလၢနီၤ လၢကစီၤပၤလီၢ်ကျဲလီၤနီၤ. ဒီးနမ့ၢ်ပာ်ထီၣ်ဒီးပာ်ထီၣ်ယၤနီၤ တထံၣ်ညါန့ၣ်နီၤ ဝဲပာ်ထီၣ်က့ၤဝဲဒၣ်နတဲအဖိခွါတဂၤန့ၣ်နီၤ လၢအလီၢ်န့ၣ်ဒီးအဖိခွါန့ၣ် ကဲဒၣ် ကဲဘၣ်က့ၤဝဲဒၣ်လၢနတဲကစီၤပၤလီၤနီၤ. ဖဲအဖိခွါန့ၣ်နီၤ ကဲဘၣ်ဝဲဒၣ်ကစီၤပၤအဆၢကတီၢ်န့ၣ်နီၤ ဝဲတဲဝဲဒၣ်ပျဲၢ်ဖိဘီၣ်ဖိန့ၣ်, ကဲ ပျဲၢ်ဖိဘီၣ်ဖိနီၤ ခါကန့ၣ်နီၤ သးထီၣ်ဒံးလၢစီၤပၤသီသီဖိဒံးလီၤနီၤ. ဘၣ်ဃးလၢခူလၢဝ့ၢ်န့ၣ်နီၤ တထံၣ်ညါန့ၣ်နီၤ ဘၣ်ဃးလၢဒူသဝီမ့ၢ်ဂ့ၤနီၤ ခါကန့ၣ်ဒီးသုကဘၣ်ဟးစၢ်အီၤတဲဝဲ, သုဟးစၢ်မ့ၢ်ဝံၤအီၤန့ၣ်နီၤ သုကဘၣ်ဟးက့ၤတ့ကျၢဝဲဒၣ်က့ၤယၤ, ဒီးလိၣ်ဝဲလဲၣ်နၤ ခါန့ၣ်ဒီးကစၢ်စီၤပၤတဲဝဲ ပမ့ၢ်ဘၣ်ဟးစၢ်န့ၢ်အီၤဒုး ပဟးစၢ်န့ၢ်သ့ဒၣ်တၢ်လဲၣ်တဲဝဲ, တဘၣ်လိၣ်သူၣ်ကိၢ်သးဂီၤနီတမံၤဘၣ်. ဖဲလၢနတဲအပျဲၢ်ဖိဘီၣ်ဖိန့ၣ်နီၤ တထံၣ်ညါန့ၣ်နီၤ မၢလီၤဝဲဒၣ်န့ၣ်နီၤ ဘၣ်ဟးစၢ်ဝဲထံ ဘၣ်ဟးစၢ်ဝဲကီၢ်န့ၣ်နီၤ ဟးစၢ်ဝဲဒၣ်ဒူပူၤသဝီပူၤန့ၣ်နီၤ ဟးစၢ်ဝဲဒၣ်ဃဲဃဲဃဲနီၤ. ပှၤနီၤ မ့မ့ၢ်လၢဒူသဝီပူၤနီၤ တၢ်အိၣ်သးဒုးဘၣ်ဂီၢ်ဒၣ် ဘၣ်ဒွးလီၤဒီးနီၤ တထံၣ်ညါန့ၣ် ဝဲဟးစၢ်ဟးစၢ်ဒီးနီၤ ဝဲလဲၤထံၣ်ဒၣ်လၢ နတဲဖံမုၣ်ကမဲန့ၣ်အဒၢးတဖျၢၣ်အံၤနီၤ ဖံမုၣ်ကမဲတဂၤန့ၣ်နီၤ အိၣ်ဝဲဒၣ်ဒီးအလံၤခွါခံဂၤလီၤနီၤ. အိၣ်ဝဲဒၣ်ဒီးအလံၤမုၣ်ဖိဒုးခံဂၤလီၤနီၤ. အလံၤမုၣ်ဖိန့ၣ်နီၤ တၢ်တဝီန့ၣ်နီၤ အဝဲဂဲၤဆၢထၢၣ်ယီၢ်ဘုကျိၤကျိၤကျိၤ နတဲနီၢ်ဖီစံနီၤ. ပှၤဖဲလၢအဝဲဂဲၤဆၢထၢၣ်ယီၢ်ဘုဒီးကစီၤပၤဟးစၢ်ဒၣ်အ့ ဒီးကစီၤပၤပျဲၢ်ဖိဘီၣ်ဖိန့ၣ်ထံၣ်ဝဲဒၣ်အ့ဒီး ပှၤပိာ်မုၣ်ဖိတဂၤနီၤ ဒိၣ်တၢ်ဒုးဃံဃံလၤလၤ လီၤအဲၣ်လီၤကွံမၤတဘၢဘၢတၢ်ဒုးဒီး ကြၢးဘၣ်မညီလၢနီၤ ဘၣ်က့ၤညီလၢကစီၤပၤအမါလဲၣ်နီၤ. တထံၣ်ညါန့ၣ် ဝဲကွၢ်ကစီၤပၤတၢ်ဃဲနီၤ တတဲပိၢ်တဲအါတၢ်ဒုးနီတမံၤဘၣ်နီၤ. တတဲပိၢ်တဲအါနီတမံၤအီၤန့ၣ်နီၤ အဝဲဃၣ်ခိၣ်ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢကစၢ်စီၤပၤအိၣ်န့ၣ်နီၤ. ဟးက့ၤတုၤဝဲဒၣ်လၢကစၢ်စီၤပၤအိၣ်န့ၣ်နီၤ ကစၢ်စီၤပၤစံးဖဲလဲၣ်နၤတဲဝဲ, သုလဲၤသးခူ လဲၤသးဝ့ၢ် လဲၤသးဒူ လဲၤသးသဝီဒီး တၢ်အိၣ်သးဒုးမၤသးဒီးသုကလဲၣ်နၤ တဲဝဲ. ပှၤအံၤနီၤ ကစၢ်စီၤပၤဧၢနီၤ တၢ်အိၣ်သးဒုးဂ့ၤလီၤမၢ်နီၤ, တၢ်မ့ၢ်ဒၣ်လၢသဝီဃၢၤန့ၣ် အိၣ်ဒီးဝဲဒၣ်ဒီးပှၤဒီဖံလံၤခံဂၤယ့ၤ တဲဝဲ. အလံၤမုၣ်တဂၤဒုးနီၤ ပှၤအံၤနီၤ ဝဲဒုးဒိၣ်တၢ်ဒုးနီၤ တဘၣ်လိၣ်တဲလၢၤမးနီၤ, ဒိၣ်ဒၣ်ပိာ်မုၣ်ဒုးနီၤ လီၤအဲၣ်လီၤကွံဝဲဒုးပှၤအံၤနီၤ တလီၤဆီဒီးနတဲမုၣ်ဃးမုၣ်ဖိဘၣ်. ဒီးနတၢ်န့ၣ်မ့ၢ်ယၤ တဲဝဲ အါ မ့ၢ်ဝဲဒုးနီၤ တဲဝဲကစၢ်စီၤပၤဧၢ, တဲဝဲမ့မ့ၢ်ကန့ၣ်ဒုး ခဲမုၢ်ဆ့ၣ်ဒုး တဲဝဲနလဲၤကိးန့ၢ်ယၤတထံၣ်, ဒီးလဲၤကိးန့ၢ်နၤဒီးမ့ၢ်ကဟဲယၤ, အါ ကဘၣ်ဟဲဝဲဒုးနီၤ ကစၢ်စီၤပၤတၢ်ကလုၢ်မ့ၢ်လီၤဒုးနီၤ, မ့ၢ်တဟဲဘၣ်ဒုး တဲဝဲအိၣ်ဝဲတဘူၣ်ဘၣ်နီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤပျဲၢ်ဖိဘီၣ်ဖိမိၢ်ယံၤမးယၤန့ၣ်နီၤ, တထံၣ်ညါန့ၣ် ဟူးထီၣ်ဝဲဒၣ်ခံဂၤသၢဂၤလွံၢ်ဂၤယဲၢ်ဂၤဒီးပလဲၤဝဲဒၣ်န့ၣ်နီၤ. အဝဲလဲၤလဲၤဒီးလဲၤတုၤညီလၢ နတဲဒ်သိးလၢဖံမုၣ်ကမဲဒၢးန့ၣ်နီၤ, လဲၤတုၤလၢဖံမုၣ်ကမဲဒၢးန့ၣ် လဲၤကိးဝဲဝ့ၢ်ဖံ အၢဖံ, တၢ်ကိးဆၢဟၢ ဒီးဘၣ်လီၤတၢ်လံၤ, ဒီးနလံၤမုၣ်ဖိတဂၤန့ၣ် တအိၣ်ယၤ တဲဝဲ. ဒီးယလံၤမုၣ်ဖိတအိၣ်မၢ် တဲဝဲ ဘၣ်ဒီးယတၢ်မနုၤလဲၣ်နၤ. အပှၤအံၤနီၤ ခါကန့ၣ်ဒုး တဲဝဲ ကစၢ်စီၤပၤဒုး မ့ၢ်လဲၤဆိလၢအအိၣ်တဘျးဖိနၤ တဲဝဲ. ဒီးလဲၤဒီးဒုးမၤဒီးကလဲၣ်နၤ တဲဝဲ. ဒီးတမၤမူ တမၤကမၣ်ဘၣ်မး နတဲကစီၤပၤတၢ်နီတမံၤမး. တဲဝဲမၤကမၣ်ဒုး ပှၤတဲဝဲတမၤကမၣ်နီတမံၤဘၣ်, တၢ်မ့ၢ်တၢ်ခါကန့ၣ်ဒီးကစၢ်စီၤပၤဒုးမၢလီၤ တဲဝဲ. မ့ၢ်လဲၤခါန့ၣ်နီၤ တဲဝဲမၤတသ့မၤတဘၣ်ဘၣ်နီၤ. တထံၣ်ညါန့ၣ်နီၤ ဖိၣ်ဃဲမုၣ်နီၢ်ဖီစံဒုးနီၤ မၤတသ့မၤတဘၣ်ဘၣ်နီၤ, ဘၣ်ပျးထီၣ်ဝဲနတဲကစီၤပၤပျဲၢ်ဖိဘီၣ်ဖိခံန့ၣ်နီၤ, ဝဲလဲၤဝဲဒၣ်န့ၣ်နီၤ. အဝဲလဲၤလဲၤဒီးလဲၤတုၤညီလၢ နတဲကစၢ်စီၤပၤအိၣ်န့ၣ်နီၤ, လဲၤတုၤလၢကစၢ်စီၤပၤအိၣ်န့ၣ်ဒီး ဘါဝဲဒၣ်ကစၢ်စီၤပၤဃဲနီၤ, ဒီးဘၣ်ဒီးယတၢ်မနုၤလဲၣ် နကစၢ်စီၤပၤနမၢလီၤယၤ. အပှၤအံၤ တဲဝဲခွါမုၣ်နီၤ ပှၤသးနၢ်ဟူလၢသးပျဲၢ်ထံၣ်ဘၣ်နၤ သးပျၢ်က့ၤတဲဒုးပှၤအံၤ နဒုးဒိၣ်ဒၣ်ပိာ်မုၣ်ဒုး တဲဝဲဖးဂ့ၤညါ, ဒီးခါကန့ၣ်ဒုးကြၢးဘၣ်လၢနီၤ နကဘၣ်ကဲန့ၢ်က့ၤလၢသးမါမၢ် တဲဝဲ. ဒီးကဲန့ၢ်တမါကလဲၣ်နီၤ, လၢန့ၣ်ဟီဒုးယအိၣ်ဒီးယဖံခံဂၤဒီး တဲဝဲခွါဧၢနီၤ, အဒုးမၤတသ့မၤတဘၣ်ဘၣ်နီၤ, ယကဲန့ၢ်လၢနမါဒုးဘၣ်ဒီးယကဲတသ့ဘၣ်. ပှၤတဲဝဲနကဲကဘၣ်သ့ဝဲဒၣ်နီၤ, မ့တမံၤမ့တမံၤဒုးတဲဝဲ က့ၤတဲဘၣ်လၢနဖံန့ၣ်, တဲလၢနီၤ ခါကန့ၣ်နီၤ ကစီၤပၤနီၤ သးလီယၤလံနီၤ, မ့ၢ်ဟဲအိၣ်ဒီးယၤဖဲအံၤ တထံၣ်ညါဒုးနီၤ နီၢ်ဖီစံန့ၣ်ဒုးနီၤ မၤတသ့မၤတဘၣ်ဘၣ်နီၤ. အဝဲဃၣ်ခိၣ်ဒီးဝဲက့ၤဝဲဒၣ်လၢအဖံအိၣ်န့ၣ်နီၤ. အဝဲက့ၤက့ၤတုၤလၢအဖံအိၣ်တဘျီညါန့ၣ်ဒီး အဝဲက့ၤတဲပၠးဝဲဒၣ်အဖံလၢ နတဲဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ. တဲဝဲဒၣ်ဖံဧၢ, အဒုးမၤတသ့မၤတဘၣ်ဘၣ်, ခါကန့ၣ်န့ၣ်နီၤ ကစၢ်စီၤပၤတဂၤဒုးနီၤ မၢလၢနီၤ ယအဲၣ်ဒိးမၢလၢယကဲန့ၢ်အမါ, တၢ်မ့ၢ်တၢ်ဒီးပှၤအံၤနီၤ မၤတသ့မၤတဘၣ်ဖံဧၢနီၤ, ယမ့ၢ်တလဲၤအိၣ်ဒီးဘၣ်ခဲကိာ်ဒုးနီၤ ဘၣ်သ့ၣ်သ့ၣ်န့ၣ်နီၤ အဝဲကမၤသံယၤ. ဒီးတၢ်လံၤမုၣ်ဧၢ, တဲဝဲတဘၣ်တၢ်နီတမံၤဘၣ်, အမ့ၢ်မၢနလဲၤအိၣ်ဒီးလဲၤအိၣ်တခီနီၤ, တကဲထီၣ်တၢ်ကီတၢ်ခဲနီတမံၤဘၣ်, ဖံဒုးတဲဝဲဖံအိၣ်ဒီးဖံမၤဖံအီၣ်သ့လီၤတဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနီၢ်ဖီစံန့ၣ်ဒုးနီၤ မၤတသ့မၤတဘၣ်ဘၣ်, သးကညီၤဝဲဒၣ်အဖံသ့ၣ်ဒုးနီၤ မၤဝဲတဘၣ်ဘၣ်နီၤ. တထံၣ်ညါန့ၣ်နီၤ အဝဲဘိးထီၣ်ဝဲဒၣ်ဒီးအတၢ်ဘိအတၢ်စၢၤနီၤ, အဝဲဃၣ်ခိၣ်ဒီးဝဲလဲၤဝဲဒၣ်လၢကစၢ်စီၤပၤအိၣ်န့ၣ်နီၤ. ဝဲလဲၤတုၤလၢကစၢ်စီၤပၤအိၣ်တထံၣ်ညါန့ၣ်နီၤ ကစၢ်စီၤပၤတဲအီၤ အဒုးခွါမုၣ်နီၤ တထံၣ်ညါဒုး နက့ၤတဲပၠးဘၣ်ဃးလၢနဖံတဂၤနီၤ တၢ်ဂ့ၢ်တၢ်ကျိၤဒုးဝံၤလံဧါ တဲဝဲ. တဲဝဲတထံၣ်ညါဒုး သးက့ၤတဲပၠးဘၣ်ဃးလၢသးဖံသ့ၣ်တဖၣ်ဒုးနီၤ တၢ်ဂ့ၢ်တၢ်ကျိၤဒုးဝံၤလၢာ်လံ တဲဝဲ. အဒုးခွါတဲဝဲ ခါကန့ၣ်ဒုး တဲဝဲသးမ့ၢ်ဘၣ်အဲၣ်ဒီးနၤဒီးသးကအဲၣ်လီၤ. ပှၤတထံၣ်ညါနီၤ ကစီၤပၤဖိခွါဒုးနီၤ ပှၤတထံၣ်ညါန့ၣ် ဝဲဆဲးလံ ဝဲဆဲးလဲၣ် ဝဲစၢၤဒၣ်တကုၢ် တဲ ပှၤကီၢ်ကိးဘ့ၣ်န့ၣ် ကစီၤပၤခူဝဲလၢဃၣ်ဃၢၤဒီး ဝဲစၢနၢ်ဟူဝဲဒၣ်ခဲလၢာ်နီၤ. ဝဲစၢနၢ်ဟူဝဲဒၣ်ခဲလၢာ်ဝဲန့ၣ်နီၤ ဆ့ဝဲဒၣ်မုၢ်နံၤမုၢ်သီဝဲန့ၣ်ဝဲန့ၣ်နီၤ လၢနတဲ ကစီၤပၤန့ၣ် ကတ့ဃုာ်ကဖျီဃုာ်အသးဒီးနတဲဖိၣ်ဃဲမုၣ်နတဲ နီၢ်ဖီစံန့ၣ်နီၤ တထံၣ်ညါန့ၣ်တုၤလၢမုၢ်နံၤမုၢ်သီဘၣ်တဘျီညါန့ၣ်နီၤ ဝဲတ့ဃုာ်ဖျီဃုာ်ဝဲသးဒီးနတဲနီၢ်ဖီစံန့ၣ်နီၤ နတဲနီၢ်စံဖီန့ၣ် နီၢ်ဖီစံဧၢနီၤ ပှၤတထံၣ်ညါနီၤ တ့ဃုာ်ဖျီဃုာ်သးဒီးဝံၤလံနီၤ. တ့ဃုာ်ဖျီဃုာ်သးဝံၤတထံၣ်ညါန့ၣ် အီၣ်မူးအီၣ်ပှဲၤဒီးဝံၤစ့လ့လၢာ်လံ. တထံၣ်ညါန့ၣ် ကစီၤပၤလၢခူဝ့ၢ်လၢဃၣ်ဃၢၤသ့ၣ်တဖၣ်န့ၣ်နီၤ ပက့ၤဝဲဒၣ်န့ၣ်နီၤ. တထံၣ်ညါန့ၣ် အိၣ်က့ၤဝဲဒၣ်နတဲဒီမိၢ်ဝၤခံဂၤန့ၣ်ဒီး တပျဲၢ်ဖိတဘီၣ်ဖိန့ၣ်နီၤ အိၣ်ဝဲဒၣ်ဖဲန့ၣ် နတဲတယံာ်တမီၢ်န့ၣ် ဒ်သိးလၢနတဲဖိၣ်ဃဲမုၣ်တဂၤန့ၣ်နီၤ အဝဲဒၢထီၣ်လံနီၤ. အဝဲဒၢထီၣ်ဖဲန့ၣ် ပှၤတုၤလၢအဝဲဒၢထီၣ်ဆၢကတီၢ်န့ၣ် အဝၤတဲအီၤ ပှၤဖုပှၢ်အံၤ ပှၤမုၣ်ပှၢ်ဧၢ တဲဝဲ နတလိၣ်ဖံးနတလိၣ်မၤလၢၤဘၣ် တဲဝဲ. အဒုးကွၢ်ဆွဲလီၤနဟုးဖၢတဖျၢၣ်မ့ၢ်ဂ့ၤနီၤ အဒုးတဲဝဲတလိၣ်ဖံးတလိၣ်မၤလၢၤဘၣ်. ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်န့ၣ် သးမၢလီၤသးပျဲၢ်ဖိသးဘီၣ်ဖိန့ၣ်တဲဝဲ, သးပျဲၢ်ဖိသးဘီၣ်ဖိသးမၤသ့ခဲလၢာ်လီၤတဲဝဲ, တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤဘၣ်. ဖဲန့ၣ်ဆၢကတီၢ်န့ၣ် အဝဲအိၣ်ကစီၤဝဲဒၣ်ယါန့ၣ်နီၤ, အဝဲအိၣ်အိၣ်ဖဲန့ၣ်နီၤ ပမ့ၢ်တဲဒီးလၢအဖုၣ်တကပၤန့ၣ်နီၤ ဝဲအိၣ်ဝဲဒၣ်တယံာ်တမီၢ်န့ၣ်နီၤ ဟုးဖၢဆါထီၣ်လံနီၤ. ဟုးဖၢဆါထီၣ်တထံၣ်ညါန့ၣ်နီၤ အဝၤဒုးတအိၣ်ဒီး ဘၣ်လၢအဝၤလဲၤဟးပှၤတၢ်ဒုးကိးတသ့ကိးတဘၣ်လၢၤဘၣ် တထံၣ်ညါန့ၣ်နီၤ ဒ်သိးလၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် လဲၤဃုကိးန့ၢ်က့ၤဝဲဒၣ်ဝၤန့ၣ်နီၤ, လဲၤတဲဘၣ်ဒၣ်ကစၢ်စီၤပၤန့ၣ် ပှၤအံၤ အဒုးကစၢ်စီၤပၤဧၢ တဲဝဲ, ဒ်သိးလၢတဲဝဲကစၢ်မုၣ်ဒုးတထံၣ်ညါဒုးဟုးဖၢဆါထီၣ်လံ, ဘူးထီၣ်လၢအဖိကအိၣ်လီၤ တဲဝဲ. တထံၣ်ညါန့ၣ် ကစီၤပၤဒုးသူၣ်ကိၢ်သးဂီၤယါနီၤ, သူၣ်ကိၢ်သးဂီၤတထံၣ်ညါန့ၣ် အဝဲဃၣ်ခိၣ်န့ၣ် အဝဲကရီဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီးပှၤတဲဝဲပျဲၢ်ဖိဘီၣ်ဖိ အဒုးတဲဝဲလဲၤကိးန့ၢ်ဘၣ်ဃးလၢမိၢ်ကၠံမး ဒ်သိးလၢနီၤ ပှၤကညီလၢဒုးအိၣ်ဖျဲၣ်ပှၤဖိလၢဂိစွဲသ့ၣ်တဖၣ်န့ၣ်ဒုးတဲဝဲ, တထံၣ်ညါန့ၣ်ဒီး ပှၤလဲၤဃုကိးန့ၢ်ပှဲၤပှၤကညီလၢဒုးအိၣ်ဖျဲၣ်ပှၤဖိသ့ၣ်တဖၣ်န့ၣ်ဒီးပှၤအံၤနီၤ, ပှၤဟးက့ၤဝဲဒၣ်န့ၣ်နီၤ ပှၤဒုးအိၣ်ဖျဲၣ်ဝဲဒၣ်အဖိန့ၣ်နီၤ, ဒုးအိၣ်ဖျဲၣ်တကၠိဖိန့ၣ်နီၤ, အဖိန့ၣ်အိၣ်နီၤ, အဖိန့ၣ်အိၣ်န့ၣ်နီၤ အဖိဒုးပိာ်မုၣ်ဖိနီၤ, ပှၤပိာ်မုၣ်ဖိန့ၣ်နီၤ ဒိၣ်တၢ်လီၤအဲၣ်လီၤကွံဂ့ၤမးနီၤ, တထံၣ်ညါန့ၣ်အိၣ်က့ၤဝဲဒၣ်နတဲဒီ ဖိမိၢ်သၢဂၤန့ၣ်နီၤ, အိၣ်အိၣ်ဝဲဒၣ်ဖဲန့ၣ်နီၤ နတဲတယံာ်တမီၢ်န့ၣ်, ဒ်သိးလၢနတဲကစီၤပၤအခူအဝ့ၢ်ပူၤန့ၣ်နီၤ, အိၣ်ဒီးဝဲဒၣ်ဒီးတၢ်နာ်မုၣ်ပှၢ်တဂၤယဲနီၤ, မ့မ့ၢ်တၢ်မံၤမံၤန့ၣ်နီၤ, တၢ်နာ်မုၣ်ပှၢ်တဂၤန့ၣ် ခီမ့ၢ်လၢဝဲထံၣ်ဝဲကစီၤပၤတဂၤန့ၣ်နီၤ ဝဲအဲၣ်ဝဲဒၣ်ဒီးနတဲ ဖိၣ်ဃဲမုၣ်တဂၤနီၤ ဝဲသူၣ်တမုာ်ဝဲသးတမုာ်ဘၣ်နီၤ, ဝဲအဲၣ်ဒိးခဲလီၤဖးဝဲနီၤ, မ့မ့ၢ်တၢ်မံၤမံၤန့ၣ်နီၤ, ပှၤတထံၣ်ညါန့ၣ်နီၤ ဒ်သိးလၢနတဲတၢ်နာ်မုၣ်တဂၤန့ၣ် ဝဲလိၣ်သးသ့မံၤမံၤဒီးနီၤ, လိၣ်ကဲထီၣ်သးလၢပှၤဒိတၢ်ဂ့ၤ ပှၤဒိတၢ်ဝါဒီး ကွၢ်လၢကလိၣ်သးန့ၣ် လိၣ်ဝဲဒၣ်သ့ကိးမံၤဒဲးလီၤနီၤ, တထံၣ်ညါန့ၣ်, တထံၣ်ညါန့ၣ်နီၤ ဝဲလိၣ်ကဲထီၣ်သးလၢနတဲပှၤဒိတၢ်ဂ့ၤတဂၤနီၤ, ပှၤဒိတၢ်ဒုးဂ့ၤနီၢ်မ့ၢ်ဝဲစီၤပၤမးဒီးနီၤ ဝဲလိၣ်ကဲထီၣ်သး, ဘၣ်တနံၤန့ၣ် ဝဲလဲၤဃီၤဒၣ်လၢနတဲစီၤပၤအိၣ်န့ၣ်နီၤ ဝဲတဲဝဲပှၤအံၤနီၤ တဲဝဲကၠီဧၢနီၤ, နမါတဂၤဒုးတဲဝဲပှၤ အအံၤဒုးတဲဝဲ မ့ၢ်နသ့ၣ်ညါအဂ့ၢ်အကျိၤယါတဲဝဲ, ဘၣ်ဃးလၢအဂ့ၢ်အကျိၤသ့ၣ်တဖၣ်ဒုးတဲဝဲ သ့ၣ်ညါဒုးသ့ၣ်ညါလၢၤဝဲလဲၣ်တဲဝဲ, တဲဝဲနသ့ၣ်ညါမ့ၢ်တလၢာ်ဘၣ်ဒီးနီၤ နမါတဂၤဒုးနီၤ ကဲဝဲဒၣ်ပှၤကညီလၢတဂ့ၤတဝါဘၣ်တဲဝဲ မ့ၢ်နကျၢၤယၤ သးကျၢၤနီတမံၤဝဲလဲၣ်တဲဝဲ, ဒီးအဒုးနမါတဂၤကဲဝဲဒၣ်လၢတၢ်ဝံလၢတၢ်နါ ကြၢးဘၣ်လၢနကဘၣ်လဲၤမၤသံကွံာ်အီၤလံနီၤ, လၢအပူၤကွံာ်တဘျုးဒ်တဘျုးလါန့ၣ်နီၤ, ဝဲအိၣ်ဝဲဒၣ်ဒီးအဖံန့ၣ်နီၤ, အဝဲမ့ၢ်ကဲလၢပှၤဂ့ၤပှၤဝါဒီးယဆိကမိၣ်ဒုးနီၤ, အဝၤဒုးကအိၣ်ဖးယံာ်လံဧါဒီး ခီဖျိလၢအဝဲကဲမ့ၢ်ပှၤကညီတဂၤလၢတဂ့ၤတဝါဘၣ်ခိၣ်ဃိန့ၣ်နီၤ, အဝၤအိၣ်တန့ၢ်ဘၣ်န့ၣ်နီၤ, ခါကန့ၣ်ဒုးတဲဝဲ တဲဝဲ ပှၤအံၤနီၤ ကဲဘၣ်ဃးလၢနပျဲၢ်ဖိနဘီၣ်ဖိန့ၣ်နီၤ, အီၣ်ဝဲတဘျုးလၢအဂၤလံဧါဒီး ဘၣ်ဒီးဒုးပှၤတဲဝဲနတသ့ၣ်ညါဘၣ်တဲဝဲ, ဒီးတဲဝဲသးသ့ၣ်ညါဝဲလဲၣ်တဲဝဲ, အဒုးတဲဝဲနကဘၣ်လဲၤမၤသံကွံာ်အီၤတဲဝဲ, ဒီးလဲၤမၤသံကွံာ်ကလဲၣ်နီၤ, သးမါဒီးသးကစၢ်ဒီးသးအဲၣ်ဒိးကတၢၢ်ဒီး သးကလဲၤမၤသံကွံာ်ဒုးတဲဝဲ သးလဲၤမၤသံကွံာ်ဒုးသးတတူၢ်ဘၣ်တဲဝဲ, ပှၤတထံၣ်ညါန့ၣ် နမ့ၢ်လဲၤမၤသံကွံာ်သးမါမးန့ၣ် တဲဝဲ နမ့ၢ်အဲၣ်က့ၤလၢယၤမးကကိးညါဒၣ်ဟီတဲဝဲ, ပှၤတထံၣ်ညါန့ၣ် ကစီၤပၤဒုးတယာ်ဒၣ်ယဲနီၤ, အ့ဟ့ၣ်ဒီးတၢ်ဒုးမ့ၢ် တၢ်မုၣ်တဂၤဒုးဟဲတဲဒၣ်ဒုးမ့ၢ်ညီလၢအမ့ၢ်အတီယဲ တၢ်ဒုးသးတယာ်တၢ်ခိၣ်တၢ်ခံဘၣ်ဘၣ်လဲၣ်နီၤ, ပှၤတထံၣ်ညါန့ၣ်နီၤ ကစီၤပၤန့ၣ်နီၤ သူၣ်ဒ့ဒီသးဒ့ဒီလံယါနီၤ, တၢ်ဒုး မ့ၢ်ဘၣ်မၤကယၤလဲၣ်နီၤ, မ့မ့ၢ်လၢအမါဟီန့ၣ်နီၤ ဖိၣ်ဃဲမုၣ်နီၤန့ၣ် တကျၢၤဝဲတၢ်ခိၣ်တၢ်ခံနီတမံၤဘၣ်နီၤ, ပှၤနီၤ ဘၣ်တနံၤန့ၣ်နီၤ ပှၤဝဲတဲဝဲဒၣ်ပျဲၢ်ဖိဘီၣ်ဖိန့ၣ်, ကဲ ပျဲၢ်ဖိဘီၣ်ဖိ, ဘၣ်ဃးလၢသးမါတဂၤဒုးတဲဝဲလ့ၤတက့ၢ်နီၤ, တထံၣ်ညါဒုးဘၣ်ဒီး သးကဘၣ်လဲၤမၤသံကွံာ်အီၤလီၤနီၤ, ဒီးတၢ်ဒုးဒီးပှၤဖုပှၢ်ဧၢ, တဲဝဲနကလဲၤမၤသံယၤလဲၣ်တဲဝဲ, တမ့ၢ်လၢယတၢ်ကမူးတၢ်ကမၣ်အိၣ်နီတမံၤဘၣ်တဲဝဲ, ဒီးယအိၣ်ဒီးနၤဒီးတဲဝဲ ယအိၣ်ယိယိဘျၢဘျၢ ယမၤတီတီအီၣ်လိၤလိၤဒီးတဲဝဲ တမ့ၢ်လၢယမၤဆူးမၤဆါနၤနီတမံၤဒီး နတဘၣ်လိၣ်တဲအါတဲစးရၣ်ဘၣ်တဲဝဲ ပှၤမုၣ်ပှၢ်, နၤဒုးသးသ့ၣ်ညါနၤဟီတဲဝဲ နၤဒုးနကဲပှၤကညီလၢတဂ့ၤဘၣ်, နကဲပှၤဝံပှၤနါနီၤ, တထံၣ်ညါန့ၣ်နီၤ ဝဲပဲာ်အၢပဲာ်သီဝဲဒၣ်အမါန့ၣ်နီၤ, တဲဝဲဂ့ၤလံနီၤ ပှၤဖုပှၢ်, နမ့ၢ်ထံၣ်ယၤလၢနီၤ ပှၤတဂ့ၤပှၤတဝါဘၣ်, နမ့ၢ်ထံၣ်ယၤလၢပှၤအၢပှၤသီန့ၣ်နီၤ တဘၣ်တၢ်နီတမံၤဘၣ်, ဒီးခါကန့ၣ်နီၤ နမ့ၢ်အဲၣ်ဒိးလဲၤမၤသံယၤဒုးမၤသံနီၤ, တၢ်မ့ၢ်တၢ်န့ၣ်နီၤ တဘၣ်တၢ်နီတမံၤလၢနဖိမုၣ်ဖိဒီးနီၤ အံးဆွဲကွၢ်ဆွဲအီၤမ့ၢ်ဂ့ၤနီၤ, ပှၤနီၤ တထံၣ်ညါန့ၣ်ဒ်သိးလၢနတဲဖိၣ်ဃဲမုၣ်ဒီးနီၤ ကစၢ်ဒုးနီၤ မၤတသ့မၤတဘၣ်ဘၣ်နီၤ, ဆိကမိၣ်လိာ်သးတၢ်ဒုး ယမ့ၢ်အိၣ်ဒီးယဖံလၢညါဒုးနီၤ တၢ်ဂ့ၢ်တၢ်ကျိၤကါမးနီၤ တကဲထီၣ်သးနီတမံၤဘၣ်, ခီဖျိလၢနီၤ ယတ တကၠူယဖံကလုၢ်ဘၣ် ခိၣ်ဃိန့ၣ်ဒီး ယခီကပၤယဖံအတၢ်တဲခိၣ်ဃိန့ၣ်ဒီး ကဲထီၣ်သးကၢ်လီၤ. တဘၣ်တၢ်နီတမံၤဘၣ် ခီဒီးကမ့ၢ်ဒၣ်ယတၢ်ဟဲဝံ ယတၢ်ဟဲကၠီဒ်အံၤလီၤ. တထံၣ်ညါန့ၣ်လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ပှၤကဲထီၣ်ဝဲဒၣ်နတဲဖိၣ်ဃဲမုၣ်နီၢ်ဖီစံအစုန့ၣ်နီၤ တထံၣ်ညါန့ၣ်ဒီး ပှၤလဲၤမူဝဲဒၣ်န့ၣ်နီၤ ပှၤလၢနီၢ်ဖီစံအီၤန့ၣ်နီၤ တၢ်တဲအီၤ တဲဝဲသုလဲၤမၤသံယၤန့ၣ် လဲၤမၤသံယၤလၢ ဒ်သိးထံကျိကပၤလၢပှၤလဲၤဟးဆူၣ်ဆူၣ်လီၤ လၢပှၤလဲၤဟးကွၢ်ကိးဒၣ်လီၢ်မုာ်မုာ်န့ၣ် တဲဝဲ တဲဝဲလဲၤမၤသံယၤဖဲန့ၣ် တဲဝဲ သးမ့ၢ်ဘၣ်သံဒုနီၤ သးသံမုာ်လီၤ. တုၤလၢနီၤ ပှၤလဲၤမူအီၤတုၤတထံၣ်ညါန့ၣ်နီၤ တဲဝဲ ကစၢ်စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဧၢနီၤ တချုးဒ်လၢသုမၤသံယၤဒံးဘၣ်ဒုနီၤ ခါကန့ၣ်နီၤ ယကဆူတီလီၤတၢ်မ့ၢ်ဝံၤမးဒီး တဲဝဲ သုမ့ၢ်အဲၣ်ဒိးမၤသံယၤဒီး တဲဝဲ မၤသံတခီနီၤ တဘၣ်တၢ်နီတမံၤဘၣ်. တထံၣ်ညါန့ၣ်နီၤ အဝဲဆူတီလီၤဝဲဒၣ်န့ၣ်နီၤ ဘၣ်ဃးလၢနီၤ အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ ဘၣ်ဃးလၢတဲဝဲ ယစုဒ့ယခီဒ့သ့ၣ်တဖၣ်ဒီး မ်ကကဲဘျုးကဲဖှိၣ်ဒ့နီၤ ကကဲထီၣ်လၢဟံၣ်ထူၣ်နီၤ ကကဲထီၣ်လၢတၢ်ကွၢ်ကီလီၢ်ဖဲအံၤဖဲန့ၣ် တဲဝဲ ဒ်သိးလၢယမဲာ်ချံခံတိၢ်နီၤ ကကဲထီၣ်ဝဲလၢနီၤ ထိၣ်လွံၢ်ဖိခံဘ့ၣ်နီၤ ကကဲထီၣ်ဝဲလၢထိၣ်လွံၢ်ဖိခံဘ့ၣ်ဒီး မ့မ့ၢ်လၢနီၤ ယနါဒ့ခံဘိဒီး အပူၤခံဆူဒီး ကကဲထီၣ်ညီလၢဃီခံထူၣ်နီၤ မ့မ့ၢ်လၢတဲဝဲယသးတဖျၢၣ်ဒီး ကကဲထီၣ်ညီလၢတဲဝဲထိၣ်လဲၤဝါထီခီၣ်တဘ့ၣ်န့ၣ် တထံၣ်ညါဒုးတဲဝဲယဆူတီလီၤဘၣ်ဃးလၢနီၤ ယၤတဂၤဒုးဝံၤလီၤလံနီၤ သုမ့ၢ်အဲၣ်ဒိးမၤသံဒုးမၤသံနီၤ တထံၣ်ညါန့ၣ်နီၤ ပှၤမၤသံကွံာ်ဒၣ်နတဲဖိၣ်ဃဲမုၣ်နီၢ်ဖီစံန့ၣ်နီၤ နီၢ်စံဖီန့ၣ်နီၤ နီၢ်ဖီစံမ့ၢ်နီၢ်စံဖီလီၤဒုး တိတဘၣ်လၢၤဘၣ်နီၤ တမူတကိးနီၤ ပှၤတထံၣ်ညါန့ၣ် ပှၤမၤသံအီၤဝံၤတဘျီညါန့ၣ်နီၤ ကစီၤပၤပျဲၢ်ဖိဘီၣ်ဖိန့ၣ် ဟးက့ၤဝဲဒၣ်န့ၣ်နီၤ ဝဲဟးက့ၤတုၤဝဲန့ၣ် မ့မ့ၢ်လၢကစီၤပၤန့ၣ်နီၤ တထံၣ်ညါန့ၣ်နီၤ သူၣ်မုာ်သးမုာ်ယၤနီၤ သူၣ်မုာ်သးမုာ်တဘျီညါန့ၣ်နီၤ ဝဲအဲၣ်က့ၤဝဲဒၣ်အမါဒီး တဲဒီးတၢ်နါမုၣ်ပှၢ်တၢ်န့ၣ်နီၤ ဝဲအဲၣ်ဝဲဒၣ်ဖဲန့ၣ်နီၤ ပှၤအံၤနီၤ ဝဲအဲၣ်ဝဲဒၣ်ဖဲန့ၣ်နီၤ ပှၤအဲၣ်ဝဲဒၣ်အမါတၢ်နါမုၣ်ပှၢ်တဂၤဒုးဒိၣ်မးနီၤ တၢ်နါမုၣ်ပှၢ်ဒီးမ့ၢ်ပှၤကညီတဂၤလၢအအၢအၢသီသီဒုးနီၤ အဝဲတသ့ၣ်ညါဝဲဒၣ်ဘၣ်နီၤ တနၤတခီန့ၣ်နီၤ အီၣ်ဝဲဒၣ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်လၢမုၢ်နၤဒုးနီၤ အဝဲတသ့ၣ်ညါဝဲဒၣ်ဘၣ်နီၤ ပှၤနီၤ တထံၣ်ညါန့ၣ်နီၤ ဝဲအိၣ်ဃုာ်ဒီးတၢ်နါမုၣ်ပှၢ်ဒုးနီၤ တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် ဒ်သိးလၢနတဲပှၤ ဒ်သိးလၢပှၤလဲၤဟးလိာ်ကွဲလီၢ်ဖဲထံကျိတဘိန့ၣ်နီၤ ဒ်သိးလၢနတဲဒ်သိးပှၤနတဲ နတဲဒ်သိးဖိၣ်ဃဲမုၣ်တၢ်န့ၣ်နီၤ အသးဖဲကဲထီၣ်ဝဲဒၣ်လၢထိၣ်လဲၤဝါတဘ့ၣ်န့ၣ်နီၤ ဝဲကဲထီၣ်လၢထိၣ်လဲၤဝါတဘ့ၣ်နီၤ ဝဲသူၣ်အိၣ်သးအိၣ်ဝဲဒၣ်နတဲအဝၤဒီးအဖိဒ့နီၤ တထံၣ်ညါန့ၣ် ဘၣ်တနံၤန့ၣ်နီၤ ဒ်သိးလၢနတဲကစၢ်စီၤပၤန့ၣ်နီၤ အဝဲလဲၤဟးလိာ်ကွဲယၤဒီးနီၤ လဲၤဟးလိာ်ကွဲဝဲထံၣ်ဒၣ်လၢနတဲထိၣ်လဲၤဝါတဘ့ၣ်နီၤ ကလဲၤဖီၣ်ဝဲဒၣ်ဒီးဖီၣ်ဝဲတချုးချုးနီၤ ပှၤတထံၣ်ညါန့ၣ်ဖီၣ်ဝဲတချုးချုး အ့ဟ့ဒီးတၢ်တခါဒုးနီၤ တၢ်လီၤတိၢ်တၢ်လီၤဆီဒီး ဖီၣ်ဒီးတချုးနီတဘျီကၢ်လဲၣ်နီၤ ပှၤတထံၣ်ညါန့ၣ် ကစၢ်စီၤပၤန့ၣ်တဲဝဲ တဲဝဲ ထိၣ်လဲၤဝါဖိတဘ့ၣ်အံၤနီၤ နမ့ၢ်ကြၢးနမ့ၢ်တၢ်ဒီးဒုးကြၢးဘၣ်လၢနီၤ နကဘၣ်ဟဲလၢယအိၣ်လီၤနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်တထံၣ်ညါန့ၣ်နီၤ ထိၣ်လဲၤဝါဖိတဘ့ၣ်န့ၣ်နီၤ ဝဲဟဲသုးဘူးဃီၤသးဒီး ဝဲဟဲဝဲဒၣ်လီၤအိၣ်န့ၣ်နီၤ ဝဲဟဲဝဲဒၣ်လီၤအိၣ်တထံၣ်ညါန့ၣ် တဲဝဲကစၢ်စီၤပၤဧၢနီၤ ယမ့ၢ်ဘၣ်က့ၤအိၣ်ဒီးနၤလဲၣ်န့ၣ်ဒုး တဲဝဲပှၤအံၤနီၤ ဘၣ်ဒီးဒုးယက့ၤအိၣ်ဒီးနၤတသ့ဘၣ်အံၤ တဲဝဲ ဒီးဘၣ်ဒီးယတၢ်မနုၤဃိလဲၣ် တဲဝဲ နက့ၤအိၣ်ဒီးယၤတသ့န့ၣ် တဲဝဲ ကြၢးဘၣ်တမီၤလၢနက့ၤအိၣ်ဒီးယၤသ့မုၢ် တဲဝဲ တဲဝဲသးတက့ၤအိၣ်ဒီးနၤဘၣ် တဲဝဲမၤတသ့မၤတဘၣ်ဘၣ် ဒီးမ့ၢ်တမံၤမ့ၢ်တမံၤဒီး တဲဝဲနက့ၤအိၣ်ဒီးယၤလၢန့ၣ်ဝံၤလီၤ တဲဝဲတဘၣ်လိာ်ကိတဘၣ်လိာ်ဂီၤနီတမံၤဘၣ် ပှၤနီၤ တထံၣ်ညါန့ၣ် ဖိၣ်ဃဲမုၣ်လၢအကဲထီၣ်ဝဲလၢထိၣ်လဲၤဝါတဘ့ၣ်န့ၣ်နီၤ မၤတသ့မၤတဘၣ်ဘၣ်နီၤ တထံၣ်ညါန့ၣ်နီၤ ဝဲက့ၤပျးဝဲဒၣ်နတဲကစီၤပၤခံန့ၣ်နီၤ ဝဲက့ၤပျးဝဲဒၣ်ကစီၤပၤခံအီၤန့ၣ် ဒ်သိးလၢနတဲကစီၤပၤအမါလၢတၢ်နါမုၣ်တၢ်န့ၣ်နီၤ သူၣ်တမုာ်သးတမုာ်ဘၣ်နီၤ ဝဲတူၢ်ဘၣ်ဝဲဒၣ်ဒ်သိးလၢနီၤ သူၣ်အၢသးထီၣ်အ့ဟ့ဒီး ကစၢ်စီၤပၤတၢ်ဒီးနီၤ ပှၤအံၤနီၤ ယအဲၣ်ယကွံအီၤတဘၢဘၢန့ၣ်ညါဒီး အ့ဟ့ဒီးထိၣ်တဘ့ၣ်ဒီးကဲဝဲဒၣ်လၢနတဲဖိၣ်ဃဲမုၣ်တၢ်ဒီးအသးဒီတဖျၢၣ်ညါဒီး အဝဲတသ့ၣ်ညါဝဲဒၣ်ဒ်လဲၣ်နီၤ ဝဲဟးက့ၤကိးဝဲဒၣ်ဒီးအ့ဟ့ တၢ်ဒုးနီၤ ပှၤအံၤနီၤ လီၤဆါသူၣ်လီၤဆါသးဒိၣ်လဲၣ်နီၤ ဒ်သိးလၢတၢ်နါမုၣ်ဒီးဆိကမိၣ်ဒီးဝဲဒၣ် တၢ်ဒုးမၤတသ့မၤတဘၣ်ဘၣ်တဲဝဲ ပှၤတထံၣ်ညါန့ၣ် ပှၤနီၤ မ့မ့ၢ်လၢ တၢ်နါမုၣ်ဝဲတဲဝဲဒၣ်ဒ်သိးလၢကစီၤပၤန့ၣ် ဒီးတဲဝဲကစၢ်စီၤပၤဧၢနီၤ နဟးက့ၤကိးလၢထိၣ်တဘ့ၣ်ဒုးနကမၤဒ်လဲၣ် တဲဝဲ ဒီးထိၣ်တဘ့ၣ်ဒီးတဲဝဲသးကွၢ်ဒုးနီၤ လီၤအဲၣ်လီၤကွံဒိၣ်တၢ်ဒုးနီၤ ပှၤအံၤနီၤ ဃံဃံလၤလၤဒီး အခိၣ်ဃိန့ၣ် ဆိကမိၣ်သးလၢသးကဟးက့ၤလုၢ်အီၤတဲဝဲ သးကဟးက့ၤဘုၣ်အီၤမးတဲဝဲ တဲဝဲနမ့ၢ်ဟးက့ၤဘုဒီးဟးက့ၤဘုယၤနီၤ, ဝဲတဲပိၢ်တဲအါတၢ်နီတမံၤဘၣ်တထံၣ်ညါန့ၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢတၢ်တနံၤနီၤ ကစီၤပၤနီၤ ကဘၣ်ဟးစၢ်ဒၣ်ဒ်သိးလၢနီၤ ဒူပူၤတဝီပူၤ ဒ်သိးလၢပှၤခူပှၤဝ့ၢ်လၢဃၣ်ဃၢၤယါဒီးနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲမၢလီၤဝဲဒၣ်ဒ်သိးလၢ တဲထိၣ် ဒ်သိးလၢအမၤတၢ်နးမုၣ်တၢ်န့ၣ်နီၤ, အဝဲမၢလီၤဝဲဒၣ်န့ၣ် အအံၤ တဲဝဲပှၤမုၣ်ပှၢ်ဧၢနီၤ, မ့ၢ်ဘၣ်ဃးလၢ တဲဝဲသးထိၣ်ဒီးသးဖိမုၣ်အံၤ တဲဝဲ အံးဆွဲကွၢ်ဆွဲန့ၢ်သးမ့ၢ်ဂ့ၤ တဲဝဲ နတဘၣ်မၤဆူး နတဘၣ်မၤဆါအီၤတဂ့ၤ တဲဝဲ ခါကန့ၣ်ဆၢကတီၢ်ဒီး တဲဝဲသးတချုးသးတဒၣ်ဒံးဘၣ် တဲဝဲ သးတၢ်ဖံးသးတၢ်မၤဒုးအိၣ်ဒီဒူၣ်ဒီး တဲဝဲသးကဘၣ်လဲၤဖံးသးကဘၣ်လဲၤမၤ အခိၣ်ဃိန့ၣ်ဒီး တဲဝဲအံးဆွဲကွၢ်ဆွဲန့ၢ်သးမ့ၢ်မုာ်မ့ၢ်နီၢ် တဘၣ်တၢ်နီတမံၤဘၣ် တဲဝဲပှၤဖုပှၢ်, မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် တဲဝဲသးအံးဆွဲကွၢ်ဆွဲန့ၢ်နၤဒုးသ့ဒၣ်တၢ်လီၤ တဲဝဲ နတဘၣ်လိၣ်ကိၢ် နတဘၣ်လိၣ်ဂီၤနီတမံၤဘၣ် တဲဝဲ, ဒီးတဲဝဲဂ့ၤလံ တဲဝဲ နမ့ၢ်အံးဆွဲကွၢ်ဆွဲန့ၢ်သးယါန့ၣ်ဒီး ပှၤတဲဝဲသးသူၣ်မုာ်သးသးမုာ်လီၤ. ဒ်သိးလၢ ကစီၤပၤန့ၣ် အဝဲဟးလီၢ်ခံဆၢကတီၢ်န့ၣ်နီၤ, အဝဲကွၢ်ဝဲထိၣ်လၢဝါဖိဒီး နတဲကစီၤပၤအဖိမုၣ်န့ၣ်နီၤ ကွၢ်ဝဲဒၣ်ဒီးတမုာ်နီတစဲးဘၣ်နၤ, အ့ဟ့ဒီးတဲဝဲ, ပှၤအံၤနီၤ ထိၣ်တဘ့ၣ်န့ၣ်နီၤ ဒ်သိးတၢ်နးမုၣ်န့ၣ် ဒုးသ့ၣ်ညါဝဲဒၣ် တၢ်ဒုးကဲဝဲဒၣ်လၢဖိၣ်ဃဲမုၣ်တၢ်န့ၣ်လီၤနီၤ. တထံၣ်ညါန့ၣ်နီၤ ပှၤဝဲတူၢ်ဘၣ်ဝဲဒၣ်ဒုးတမုာ်ဘၣ်နီၤ, ဒ်သိးလၢတၢ်နးမုၣ်နီၤ ဝဲဟံးန့ၢ်ဝဲဒၣ်လၢ နတဲဝၣ်က့တဘိနီၤ, အဝဲဖီၣ်တံၢ်ဝဲနတဲဖိၣ်ဃဲမုၣ်တၢ်န့ၣ်နီၤ ဒ်သိးကစီၤပၤဖိမုၣ်တၢ်န့ၣ်နီၤ ဆဲးဘျီၣ်ဝဲဒၣ်မဲာ်ချံခံပၤဒဲးဒီး အဝဲ လၢထိၣ်လၢဝါတဘ့ၣ်န့ၣ် အဝဲဝ့ၤဝဲဒၣ်ကိာ်ဘိန့ၣ်နီၤ ဝ့ၤဝဲဒၣ်ဖဲသံသံတသံသံန့ၣ်ဒီးနီၤ, ပှၤနီၤ တထံၣ်ညါဒုးမၤသ့မၤဘၣ်နီၤ ဒီဖိမိၢ်ခံဂၤန့ၣ်နီၤ, တၢ်နးမုၣ်ဒုးနီၤ မၤအၢမၤသီတဘၢဘၢန့ၣ်ညါဒီး ကစီၤပၤန့ၣ်နီၤ တထံၣ်သ့ၣ်ညါဝဲဒၣ်နီတမံၤဒီး ကစီၤပၤန့ၣ်နီၤ ဟးစၢ်ထံဟးစၢ်ကီၢ်ဃဲဃဲဃဲနီၤ, တုၤလၢဝဲဟးစၢ်ထံဟးစၢ်ကီၢ်ဝံၤလံနီၤ တထံၣ်ညါန့ၣ်နီၤ, ဟးစၢ်ထံဟးစၢ်ကီၢ်ဝံၤတဘျီညါန့ၣ်နီၤ အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီး ဟးက့ၤကိးဝဲ အၢ ပှၤမုၣ်ပှၢ် ပှၤမုၣ်ပှၢ်ဧၢ, ဟၢ ဒီးဘၣ်လီၤတဲဝဲ ကစၢ်စီၤပၤ, ဒီးနဟးက့ၤတုၤလံမၢ် တဲဝဲ, တဲဝဲသးဟးက့ၤတုၤလံ တဲဝဲ, ဒီးလၢတဲဝဲသးဖိမုၣ်ဒီးထိၣ်လၢဝါတဘ့ၣ်မၢ် တဲဝဲ, ဒီးနဖိမုၣ်ဒီးထိၣ်လၢဝါတဘ့ၣ်ဒီး ပှၤအံၤနီၤ တဖီၣ်လိာ်သးနီတစဲးဘၣ်ခံဂၤဒီးနီၤ, အ့ၣ်လိာ်သးတဲဝဲမၤဒၢၣ်လိာ်သးတဲဝဲ, ဒီးကလဲၣ်ခီလဲၣ်နၤ တဲဝဲနတၢ်ဒုးဒီးအ့ၣ်လိာ်သးဒီးနအိၣ်ဒီးပူၤဒီး တဲဝဲနတအံးဆွဲကွၢ်ဆွဲကလဲၣ်နၤ တဲဝဲပှၤမုၣ်ပှၢ်တဂၤတဲဝဲ ပှၤအံၤနီၤ အံးဆွဲကွၢ်ဆွဲချုးကလဲၣ် တဲဝဲ, ထိၣ်လၢဝါတဘ့ၣ်န့ၣ် နခါကန့ၣ်ဒီး တဲဝဲ အဝဲကၠီၤဘျီၣ်ဝဲလၢနဖိမုၣ်တၢ်န့ၣ်နီၤ, အမဲာ်ချံနီၤ ကၠီၤဘျီၣ်ဝဲဒၣ်ခံကပၤဒဲးလီၤ တဲဝဲ နကမၤကလဲၣ် တဲဝဲ, နီၤ တထံၣ်ညါန့ၣ်နီၤ ကစီၤပၤန့ၣ်နီၤ သူၣ်ဟးဂီၤသးဟးဂီၤဒၣ်န့ၣ်နီၤ, တၢ်ဒုးမၤထီၣ်ကလဲၣ်နီၤ တၢ်ဒုးပှၤအံၤနီၤ ကစီၤပၤန့ၣ်ကွၢ်ဒၣ်အဖိမုၣ်ဒီး တထံၣ်ညါန့ၣ်နီၤ တၢ်သံဝဲဒၣ်နီၤ ပှၤကစီၤပၤန့ၣ်နီၤ ဟီၣ်ဝဲဒၣ်ဒီးနီၤ ပှၤတၢ်ဒုးမၤတသ့မၤတဘၣ်နီတပူၤလၢၤဘၣ်နီၤ တၢ်ဒီးပှၤအံၤနီၤ ဒ်သိးလၢနတဲထိၣ်လၢဝါတဘ့ၣ်နီၤ တၢ်နးမုၣ်ပှၢ်တဲ ပှၤတဲဝဲထိၣ်လၢဝါတဘ့ၣ်နီၤ သးဝ့ၤပသ့မးကိာ်ဘိထံၣ်ဒီး ဝဲဒၣ်နီၤ နမၤတသ့နမၤတဘၣ်လၢၤဧါ တဲဝဲ, နကွၢ်လၢကိာ်ဘိန့ၣ် သးဝ့ၤအီၤသံသံတသံသံ, ဂ့ၤလံ တဲဝဲ နဝ့ၤအီၤမ့ၢ်တသံဘၣ်န့ၣ်နီၤ တထံၣ်ညါန့ၣ် အဝဲတစူၢ်ဝဲတနာ်အီၣ်ဝဲဒၣ်နတဲ ဒ်သိးလၢနတဲအကစၢ်မၤဒံးဘၣ်နီၤ အဝဲစူၢ်ဝဲနာ်အီၣ်ဝဲဒၣ်လၢတၢ်နးမုၣ်တၢ်န့ၣ်နီၤ ဝဲတဲဝဲပျဲၢ်ဖိဘၣ်ဖိ ဘၣ်ဃးလၢထိၣ်လၢဝါတဘ့ၣ် တဲဝဲဒုးမၤသံဝံၤနီၤ မၤသံဝံၤတဲဝဲ, တထံၣ်ညါန့ၣ်နီၤ ပှၤန့ၢ်ထီၣ်ဝဲဒၣ်ထိၣ်လၢဝါတဘ့ၣ်န့ၣ်ဒီး ပှၤမၤသံဝံၤဒၣ်န့ၣ်နီၤ ပှၤမၤသံဝံၤဒီးပှၤ တထံၣ်ညါန့ၣ်ဒီး ပှၤဖီၣ်န့ၢ်ဝဲဒၣ်ကစီၤပၤလၢကကနးနးန့ၣ်နီၤ ပှၤအံၤနီၤ ကစီၤပၤန့ၣ် တထံၣ်ညါန့ၣ် အဝဲအီၣ်ဝဲဒၣ်ထိၣ်လၢဝါညၣ်တဘ့ၣ်န့ၣ်နီၤ အီၣ်ဝဲဒၣ်အမါဒီးအကစၢ်ဒီးအညါလီၤနီၤ အီၣ်ဝဲဒၣ်မ့ၢ်ဘၣ်ဃးလၢအဃံအကွဲသ့ၣ်တဖၣ်န့ၣ်နီၤ ဝဲတၢၢ်လီၤဝဲဒၣ်လၢဒၢးဖးလၢ်န့ၣ်နီၤ တၢ်ဒုးပှၤနီၤ ခီဖျိလၢအဝဲအဲၣ်ဘၣ်ဝဲဒၣ်နတဲအမါလၢ နတဲတၢ်နးမုၣ်တၢ်န့ၣ် ဒိၣ်ကတၢၢ်အဃိန့ၣ်နီၤ ဝဲတနီၣ်က့ၤဒၣ်လၢအမါသးပှၢ်တဖၣ်နီၤ တၢ်ဂ့ၢ်တၢ်ကျိၤဒ်ကန့ၣ်လီၤ. ဒ်သိးလၢ နတဲဒ်သိးလၢ ပှၤနတဲထိၣ်လၢဝါဃံသ့ၣ်တဖၣ်န့ၣ်နီၤ ဝဲကဲထီၣ်က့ၤဒၣ်လၢ နတဲထိၣ်လွံၢ်ဖိန့ၣ်ခံဘ့ၣ်နီၤ ဝဲကဲထီၣ်က့ၤဒၣ်လၢထိၣ်လွံၢ်ခံဘ့ၣ်န့ၣ် နဘၣ်ဒီးဒုး မ့မ့ၢ်တၢ်မ့ၢ်ဒုးကဲညီလၢတၢ်သူလၢတၢ်ပူၤယါဒီးနီၤ တထံၣ်ညါန့ၣ်နီၤ တၢ်ဒုးကစီၤပၤဒုးတူၢ်ဘၣ်ဝဲဒၣ်ဒုးနီၤ လီၤတိၢ်လီၤဆီလံ ဒီးသးဖိမုၣ်ဒီးအိၣ်တဂၤဒီးခါကန့ၣ်ဒီး လဲၤပူၤကွံာ်ယၤလံ တၢ်ဒုးနီၤ ယကအိၣ်က့ၤဒီးမတၤလဲၣ်နီၤ ယအိၣ်တသ့ယဆိတဘၣ်လၢၤဘၣ်နီၤ တၢ်တနံၤန့ၣ် ဒ်သိးလၢအပျဲၢ်ဖိမိၢ်ယံၤမးယၤန့ၣ်နီၤ အပျဲၢ်ဖိမိၢ်ယံၤမးယၤန့ၣ် အတၢ်တဲဘၣ်အီၤတမ့ၢ်ဘၣ် ကစၢ်စီၤပၤဧၢ, တၢ်တနံၤညါဒုး တဲဝဲ နအိၣ်တၢ်ဒုးနီၤ တၢ်တကၢၣ်တၢ်တကျုနသးယၤနီၤ တဲဝဲ. အၢဒီး တဲဝဲ တၢ်တနံၤညါ တဲဝဲ သးအိၣ်ဒၣ်ဒုး တၢ်ကၢၣ်တၢ်ကျုသးသးဒိၣ်လဲၣ်နီၤ တဲဝဲ. ပှၤတဲဝဲ တၢ်မ့ၢ်ကၢၣ်တၢ်မ့ၢ်ကျုနသးဒုး တဲဝဲ လဲၤဃးညီလၢနီၤ ဘၣ်ဃးလၢတၢ်ကွၢ်ကီအလီၢ်အိၣ်မတလိၣ်မး တဲဝဲ. ဒီးတဲဝဲမ့ၢ်ဘၣ်လဲၤတလဲၤယၤနီၤ. ဖဲန့ၣ်ဆၢကတီၢ်န့ၣ် အဝဲတဲဝဲဒၣ်အမါဒ်သိးလၢတၢ်နါမုၣ်န့ၣ် ကဲ အဒုးတဲဝဲ ပှၤမုၣ်ပှၢ်ဧၢနီၤ, သးအိၣ်ယၤဒုး တဲဝဲ သးဆိကမိၣ်သးဆိကမးတၢ်ဒုးရၤမးအံၤ တဲဝဲ. ဒီးသးကလဲၤဟးညိလိာ်ကွဲညီလၢတၢ်ကွၢ်ကီအလီၢ်ညီတကၠိဖိဧါနီၤ. အၢဒီး နမ့ၢ်လဲၤဒီးလဲၤယၤ ပှၤဖုပှၢ်ဧၢ တဲဝဲ ဘၣ်ကိၢ်ဘၣ်ဂီၤနီတမံၤ နီတမံၤအိၣ်ဘၣ်အံၤ တဲဝဲ နမ့ၢ်အဲၣ်ဒိးလဲၤဒီးလဲၤတခီ တဲဝဲ. ပှၤဖဲန့ၣ်ဆၢကတီၢ်န့ၣ်နီၤ ဝဲကိးထီၣ်လိာ်သးဒီးပျဲၢ်ဖိဘီၣ်ဖိန့ၣ်နီၤ ဝဲလဲၤဝဲဒၣ်ဃဲဃဲဃဲနီၤ. အဝဲလဲၤတုၤတထံၣ်ညါန့ၣ်နီၤ ဝဲကွၢ်ဃီၤတၢ်ဃဲဃဲဒီး တၢ်ကွၢ်ကီလီၢ်သ့ၣ်တဖၣ်န့ၣ်နီၤ လီၤအဲၣ်လီၤကွံဂ့ၤမးလံနီၤ. ဖျါဃံဖျါတဘၢဘၢညါနီၤ. ဝဲကွၢ်ကွၢ်လၢဃီ 2000 န့ၣ်နီၤ အိၣ်ညီလၢ 14000 ဘ့ၣ်န့ၣ်နီၤ. မ့မ့ၢ်တၢ်မံၤမံၤနီၤ တၢ်သူတၢ်ပူၤနီၤ ဘၣ်ဒီးဒုးတဲတၢ်သ့နီၤ ကတိၤတၢ်လၢအကစၢ်ကျီကျါဒုးသ့ညီတမံၤယဲနီၤ. ပှၤအံၤနီၤ ဝဲတဲတကိးဒၣ်ခံဂၤန့ၣ်ဒုး ဃဲဃဲဃဲနီၤ ကစီၤပၤဒီးပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ကနၣ်ဝဲဒၣ် ပှၤအံၤ အဒုးတဲဝဲနီၢ်ဧၢနီၤ ဘၣ်ဒီး တဲဂ့ၤဝဲယၤမညီလၢ တၢ်လၢပျၢၤတဖျၢၣ်မ့ၢ် တဲဝဲ. ဒီးဘၣ်တဲဒုးနၤ တၢ်လၢပျၢၤယၤလဲၣ် တဲဝဲ. ဒီးတဲဂ့ၤယၤလၢ ဖိၣ်ဃဲလၢညါအိၣ်ဖျဲၣ်မ့ၢ် ဖိၣ်ဃဲမုၣ်တဂၤန့ၣ် တဲဝဲ. ဒီးဖိၣ်ဃဲမုၣ်ဖဲလဲၣ်နီၤ. အိ တဲဝဲ သးနီၣ်ဘၣ်လံ တဲဝဲ တဘၣ်တၢ်နီတမံၤဘၣ်. မ့တမံၤမ့တမံၤဒီး တဲဝဲဒုး ခါကန့ၣ်ဒုး တဲဝဲ သးကတဲကွံာ်နၤဒီးနီၤ. ဖဲန့ၣ်ဆၢကတီၢ်န့ၣ်နီၤ ဝဲတဲပၠးဘၣ်ဃးန့ၣ်နီၤ အၢ တဲဝဲတၢ်လၢဖိၣ်ဃဲမုၣ်တဂၤန့ၣ်နီၤ လၢအခီၣ်ထံးန့ၣ်နီၤ ကစီၤပၤန့ၣ်နီၤ သူၣ်လီသးကွံန့ၢ်အီၤနီၤ. ကစီၤပၤန့ၣ်နီၤ သူၣ်လီသးကွံန့ၢ်အီၤဒီး ပှၤတထံၣ်ညါန့ၣ်နီၤ အဝဲလဲၤအဲၣ်ဝဲဒၣ်ဒီးကစီၤပၤန့ၣ်နီၤ. အဝဲလဲၤအဲၣ်ဝဲဒၣ်ဒီးကစီၤပၤန့ၣ်နီၤ တထံၣ်ညါန့ၣ် ဒ်သိးလၢကစီၤပၤန့ၣ်နီၤ ပှၤဟဲခဲသူ ပှၤဟဲခဲဂီၤန့ၣ်အိၣ် တဲဝဲ. အၢနီၤ တုၤလၢပှၤဟဲခဲသူ ပှၤဟဲခဲဂီၤတထံၣ်ညါန့ၣ်နီၤ အဝဲတသူၣ်အိၣ်တသးအိၣ်လၢၤ တဲဖိၣ်ဃဲမုၣ်တဂၤအံၤလၢၤဘၣ် တဲဝဲ. အဝဲတသူၣ်အိၣ်တသးအိၣ်လၢၤဘၣ် ဖိၣ်ဃဲမုၣ်တဂၤတဘျီညါန့ၣ်နီၤ အဝဲအဲၣ်ဒိးဝဲလၢ နတဲဒ်သိး တၢ်နါမုၣ်ပှၢ်တဂၤအံၤနီၤ အဝဲအဲၣ်ဒိးဝဲဒၣ်လၢတၢ်နါမုၣ်ပှၢ်တဂၤန့ၣ်နီၤ. တၢ်နါမုၣ်ပှၢ်တဲအီၤနီၤ ဘၣ်ဃးလၢနီၤ တဲအီၤလၢ နဟးက့ၤကၠီၤထိၣ်လဲၤဝါတဘ့ၣ်အံၤနီၤ ခါကန့ၣ်ဒုး တဲဝဲ အၢနီၤ လၢနတအိၣ်ဘၣ်အလီၢ်ခံန့ၣ်နီၤ အၢနီၤ ဝဲကၠီၤဘျီၣ်ဝဲဒၣ်အဖိမဲာ်ချံ နဟီန့ၣ်တမ့ၢ်လၢထိၣ်လဲၤဝါကၠီၤဘျီၣ်ဘၣ်နီၤ. ကဲဝဲဒၣ်လၢတၢ်နါမုၣ်ပှၢ်တဂၤန့ၣ်နီၤ ကၠီၤဘျီၣ်ဝဲဒၣ်မဲာ်ချံလီၤနီၤ တဲဝဲ. ပှၤနီၤ တထံၣ်ညါန့ၣ်န့ၣ် အၢနီၤ ဖဲန့ၣ်ဆၢကတီၢ်န့ၣ်ဒီး ကစီၤပၤန့ၣ်ဟဲက့ၤန့ၣ်နီၤ သူၣ်ပှံဒီးသးပှံဒီး သူၣ်တမုာ်သးတမုာ်ဘၣ် တဲဝဲ. သူၣ်တမုာ်သးတမုာ်ဘၣ် ဖဲန့ၣ်ဆၢကတီၢ်န့ၣ်နီၤ အဝဲမၤသံကွံာ်ဒၣ်ထိၣ်လဲၤဝါတဘ့ၣ်န့ၣ်နီၤ အဝဲတဲပၠးဝဲဘၣ်ဃးလၢနီၤ တၢ်ဂ့ၢ်တၢ်ကျိၤန့ၣ်နီၤ တဆီဘၣ်တဆီနီၤ တဆီဘၣ်တဆီ. အဝဲတဲတဲတထံၣ်ညါန့ၣ် ကစီၤပၤကနၣ်ဝဲဒၣ်ဒီးအ့ဟ့န့ၣ်နီၤ ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒုးအ့ ဒ်သိးမးလၢ ပှၤအံၤနီၤ တၢ်ဒုးဒ်သိးမးလၢသးလဲၤခီဖျိဘၣ်တဆီဂ့ၤဆီလီၤမုၢ် တဲဝဲတၢ်အံၤဒုး ကမ့ၢ်ဒၣ်တၢ်တမံၤဃီလၢ်ဒီး အဒုးတဲဝဲသးတသ့ၣ်ညါဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ကစီၤပၤကနၣ်ကနၣ်နီၤ သူၣ်ပှံဒီးသးပှံဒီးနီၤ တူၢ်ဘၣ်ဝဲဒၣ်ဒီးတမုာ်ဘၣ်နီၤ တူၢ်ဘၣ်ဝဲဒၣ်ဒီးပှၤနီၤ သူၣ်အ့န့သးအ့န့ယၤဒီးနီၤ မ့မ့ၢ်တၢ်မံၤမံၤဒုးနီၤ တူၢ်ဘၣ်ဝဲဒၣ်လၢသူၣ်အ့န့သးအ့န့တဘျီညါအံၤနီၤ ပှၤအံၤနီၤ ကစီၤပၤန့ၣ်ဂဲၤဆၢထၢၣ်မးရူနီၤ ဂဲၤဆၢထၢၣ်မးတထံၣ်ညါန့ၣ်ဒီး တဲဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ တဲဝဲ တၢ်တခါအံၤဒုးနီၤ ဒ်သိးလၢထိၣ်ကံၢ်ခံဘ့ၣ်အံၤတဲဒၣ်ဒုး တဲဝဲ သးတူၢ်ဘၣ်ဒုးနီၤ ဘၣ်မုာ်ဘၣ်ယုၢ်ဘၣ်သးလံ တဲဝဲ ခါကန့ၣ်ဒုး တဲဝဲဒုး သးကက့ၤလီၤ တဲဝဲ သးတူၢ်ဘၣ်တၢ်တခါဒုးနီၤ လီၤတိၢ်လီၤလးဒိၣ်မး တဲဝဲ. ပှၤနီၤ တထံၣ်ညါန့ၣ်နီၤ အဝဲဃၣ်ခိၣ်ဒီးဝဲကိးထီၣ်လိာ်သးဒီးပျဲၢ်ဖိဘီၣ်ဖိန့ၣ်နီၤ အဝဲဟးက့ၤဝဲဒၣ်န့ၣ်နီၤ အဝဲဟးက့ၤဟးက့ၤဒီးဟးက့ၤတုၤဝဲလၢနတဲလၢကစၢ်စီၤပၤအမါအိၣ်န့ၣ်နီၤ လၢအမါတၢ်နါမုၣ်န့ၣ်အိၣ်န့ၣ်နီၤ ဝဲဟးက့ၤတုၤလၢအမါတၢ်နါမုၣ်တအိၣ်ဒၣ်ဒီး ဝဲတဲဝဲ ဘၣ်ဃးလၢနီၤ တၢ်နါမုၣ်တဒု တဲဝဲသးမၤလၢညါနီၤ တမ့ၢ်ပှၤဝံပှၤနါဘၣ် တဲဝဲ ကဲဝဲဒၣ်ပှၤမိၢ်ပှၤနီၢ်ပှၤဂ့ၤပှၤဝါလီၤနီၤ ခီဖျိလၢနၤတဂၤအံၤ တဲဝဲ နဟဲခဲသူဟဲခဲဂီၤဒၣ်အခိၣ်ဃိန့ၣ်နီၤ ခါကန့ၣ်သးမၤဒီး တဲဝဲဘၣ်သံနီၤ အဒုးတဲဝဲဒုးမၤတသ့မၤတဘၣ်ဘၣ်, သးမၤတၢ်ဒုးနီၤ သးကဘၣ်မၤတမူထီၣ်က့ၤအီၤဒုး ကလဲၣ်ဒုးနီၤ သးတယာ်တဘၣ်ဘၣ်နီၤ. တထံၣ်ညါန့ၣ်နီၤ ဝဲသူၣ်ဘၣ်ဒိဝဲသးဘၣ်ဒိနီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ အဝဲလဲၤဟူးထီၣ်ဒီးဝဲလဲၤဒီးဝဲဒၣ်လၢန့ၣ်နီၤ, ဝဲလဲၤဒီးဝဲဒၣ်လၢန့ၣ် ဝဲလဲၤဃ့ဒၣ်လၢ တဲထိၣ်လွံၢ်ဖိခံဘ့ၣ်န့ၣ်အိၣ်န့ၣ်နီၤ, ဝဲလဲၤဃ့ဝဲဒၣ်လၢထိၣ်လွံၢ်ဖိခံဘ့ၣ်န့ၣ်အိၣ်န့ၣ်ဒီး ပှၤအံၤနီၤ ထိၣ်လွံၢ်ဖိန့ၣ် တၢ်တဲအီၤအုနီၤ, နမ့ၢ်အဲၣ်ဒိးလၢနမါဒုးက့ၤအိၣ်ဒၣ်က့ၤလၢနကပၤဒုးနီၤ ပှၤအံၤနီၤ, အဒုးတဲဝဲသးကဟ့ၣ်ကူၣ်သးကဟ့ၣ်ဖးနၤနီၤ, သးဟ့ၣ်ကူၣ်သးဟ့ၣ်ဖးနၤဒုး ဒ်သိးလၢအဂုၤအဂၤဒုးတဲဝဲ, သးဟ့ၣ်ကူၣ်သးဟ့ၣ်ဖးနၤတသ့ဘၣ်နီၤ, သးကဟ့ၣ်ကူၣ်နၤထဲဒၣ်တမံၤလၢနီၤ, နမ့ၢ်မၤသံတၢ်နါမုၣ်ပှၢ်တဒုန့ၣ်မးဒီးအုနီၤ, နမါဒုးတဲဝဲက့ၤအိၣ်ဒီးနၤကသ့လီၤနီၤ, နမၤသံအီၤမ့ၢ်ဝံၤန့ၣ်နီၤ နကဘၣ်ဘိးန့ၢ်ဘၣ်ဃးလၢအသွံၣ်သ့ၣ်တဖၣ်န့ၣ်နီၤ, နကဘၣ်ဘိးန့ၢ်အီၤလၢဝၣ်ပီၤပူၤန့ၣ်ဒီးပှဲၤထီၣ်ညီနွံပီၤတဲဝဲ, မ့ၢ်ပှဲၤထီၣ်နွံပီၤမးဒီး နကဟဲလူဝဲလၢဃီၤထူၣ်တထူၣ်အခီၣ်ထံးန့ၣ်နီၤ, မ့ၢ်ဝးဝဲနွံဝီမးဒီး နမါဒုးတဲဝဲက့ၤအိၣ်ဒီးနၤကသ့လီၤတဲဝဲ, နမ့ၢ်တဟဲမၤကၢဘၣ်နီၤ လ့ၤတက့ၤတဲဝဲ, နမါဒုးနီၤ ပှၤက့ၤအိၣ်ဒီးနၤတသ့ဘၣ်နီၤ, တထံၣ်ညါန့ၣ်ဒီးကစီၤပၤန့ၣ်နီၤ ကနၣ်ဝဲဒၣ်လၢနီၤ ထိၣ်လွံၢ်တဘ့ၣ်န့ၣ် တၢ်တဲအီၤဖဲန့ၣ်ဝံၤတဘျီန့ၣ်နီၤ, အဝဲဃၣ်ခိၣ်ဒီးနီၤ အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီးတုၤဝဲဒၣ်လၢအခူအဝ့ၢ်န့ၣ်နီၤ, ဝဲဟးက့ၤတုၤလၢအခူအဝ့ၢ်န့ၣ်နီၤ ဝဲဆိကမိၣ်ဒၣ်တမုာ်လၢၤဘၣ်နီၤ, တဂၤန့ၣ်ဒီးသူၣ်ဟးဂီၤသးဟးဂီၤ ပှၤနီၤ တထံၣ်ညါန့ၣ်နီၤ ဝဲသးပှံၢ်ထီၣ်ဒီးသးပှံၢ်ထီၣ်ဒိၣ်ဒိၣ်ယဲနီၤ, ဝဲတဲဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ, ဘၣ်ဃးလၢသးမၤတၢ်နါမုၣ်တဂၤဒုးနီၤ လ့ၤတက့ၤတဲဝဲ, သုတဘၣ်ပာ်မူအီၤလၢၤဘၣ်တဲဝဲ, မၤသံကွံာ်အီၤတထံၣ်ဃီတဲဝဲ, ပှၤတဂၤဒုးအိၣ်မူနာ်က့ၤဒုးနီၤ ဟးခဲသူဟးခဲဂီၤတၢ်, ယမါန့ၣ်နီၤ မ့ၢ်ညီပှၤဂ့ၤပှၤဝါဒီး ဝဲခဲဒီးပှၤတနၢၤတုၤလၢ ယမါန့ၣ်ဘၣ်သံတဘျီဘျီခံဘျီဘျီ, ခဲအံၤဒုးတဲဝဲသးတစူၤသးတနၤလီၤဘၣ်နီၤ, ဘၣ်ဃးလၢတၢ်နါမုၣ်တဂၤဒုး ခါကန့ၣ်ဒုးတဲဝဲလဲၤဖီၣ်ကွံာ်အီၤနီၤ, တထံၣ်ညါန့ၣ်နီၤ ပှၤလဲၤဖီၣ်ကွံာ်ဒၣ်တၢ်နါမုၣ်န့ၣ်နီၤ, တၢ်နါမုၣ်န့ၣ် တဲထီၣ်ဝဲဒၣ်ဒီးသုဟဲဖီၣ်ယၤဘၣ်လဲၣ်, အ့နီၤ ခါကန့ၣ်ဒုးကစၢ်စီၤပၤမ့ၢ်ဟဲဖီၣ်နၤတဲဝဲ, ပှၤတထံၣ်ညါန့ၣ်ဝဲကွၢ်လၢကစၢ်စီၤပၤမဲာ်န့ၣ်နီၤ, တထံၣ်ညါန့ၣ်မဲာ်တမုာ်နၢ်မုာ် မဲာ်လံအဲၣ်ဒိးက့ၤလၢထီၣ်ညါလၢတၢ်နါမုၣ်န့ၣ်နီၤ, ပှၤတထံၣ်ညါန့ၣ်ဝဲတဲဝဲကစၢ်စီၤပၤန့ၣ်အုနီၤ, နၤဒုးတဲဝဲနစူၤယၤတနၤယၤလၢၤဘၣ်နီၤ, တဲဝဲနနာ်အီၣ်က့ၤလၢနမါသးပှၢ်တဲဝဲ, တဲဝဲဂ့ၤလံနီၤ, မ့ၢ်ဘၣ်ဃးလၢနၤတဂၤဒုးနီၤ လ့ၤတက့ၤတဲဝဲသးတနၤနၤနီတဘျီလၢၤဘၣ်တဲဝဲ, နၤဒုးနီၤ နတမ့ၢ်ပှၤကညီလၢအဂ့ၤအဝါဘၣ်နီၤ, နကဲပှၤကညီလၢအၢသီတဂၤနီၤ, ယဖိဒီးဘၣ်သံလၢနဃိ ဒီးယမါဒီးဘၣ်သံလၢနဃိ, ခါကန့ၣ်ဒုးနၤဒုးတဲဝဲ ယကမၤသံကွံာ်နၤလီၤနီၤ, ယတမၢလၢယပျဲၢ်ဖိယဘီၣ်ဖိသ့ၣ်တဖၣ်ဒုးမၤသံနၤဘၣ်တဲဝဲ, ယကမၤသံနၤလၢယကစၢ်လီၤနီၤ, တထံၣ်ညါဒီးကစီၤပၤပျဲၢ်ဖိဘီၣ်ဖိန့ၣ်နီၤ, ဖီၣ်ဝဲဒၣ်လၢဃ့ဃ့န့ၣ်ဒီးနီၤ, ဖီၣ်ဝဲဒၣ်လၢဃ့ဃ့တဘျီညါနီၤ ကစီၤပၤန့ၣ် ထုးထီၣ်ဝဲဒၣ်လၢအနးဖးထီတဘ့ၣ်နီၤ ပှၤကိးဝဲကိးဘိန့ၣ်နီၤ, ကိးဝဲတထံၣ်ညါန့ၣ် လၢအသွံၣ်လီၤသ့ၣ်တဖၣ်န့ၣ် မၢဝဲဒၣ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ခိးဒီးဝဲဒၣ်န့ၣ်နီၤ, ခိးဒီးခိးဒီးနီၤ ဝၣ်ပီၤနီၤ ပှဲၤဝဲတဖျၢၣ်တဖျၢၣ်နီၤ တဖျၢၣ်တဖျၢၣ်, ပှၤတထံၣ်ညါန့ၣ်ဒီးဒီးတုၤညီလၢဝၣ်ပီၤဒီးပှဲၤနွံဖျၢၣ်တဘျီညါန့ၣ်နီၤ, ဒ်သိးလၢတၢ်နါမုၣ်ပှၢ်တဒုနီၤ အဝဲသံယဲလီၤနီၤ, ဝဲသံတဘျီညါဒီး ကစီၤပၤတဲဝဲကဲ, ဘၣ်ဃးလၢတၢ်သွံၣ်နွံပီၤဒုနီၤ က့ၤပာ်ဃာ်မ့ၢ်မူမ့ၢ်နီၤနီၤ, အဒုးတဲဝဲမုၢ်ဘၣ်လါဘၣ်လံနီၤ လၢခဲမုၢ်ဆ့ၣ်မးတဲဝဲ, ယကလဲၤလူလီၤက့ၤလၢနီၤ ဃီထူၣ်တထူၣ်နးခီၣ်ထံးတဲဝဲ, ယလူမ့ၢ်ပှဲၤထီၣ်နွံဝီနီၤ ယမါဒုးတဲဝဲခါက့ၤအိၣ်ဒၣ်က့ၤဒီးယၤလီၤ အၢဂ့ၤလံနီၤ ပှၤတဲအီၤ ပှၤနီၤ တထံၣ်ညါန့ၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤဒီးပျဲၢ်ဖိဒီးဘီၣ်ဖိနီၤ, ပှၤဟူးထီၣ်ဝဲဒၣ်န့ၣ် ကၠီၤထီၣ်ဝဲဒၣ်ဒီးတၢ်သွံၣ်နွံပီၤန့ၣ်နီၤ, ကၠီၤထီၣ်ဝဲဒၣ်ဒီးတၢ်သွံၣ်နွံပီၤန့ၣ် ပလဲၤဃီၤဝဲဒၣ်န့ၣ်နီၤ, အဝဲလဲၤလဲၤဒီးလဲၤတုၤညီလၢနတဲဃီထူၣ်ခီၣ်ထံးန့ၣ်နီၤ လဲၤတုၤညီလၢဃီထူၣ်ခီၣ်ထံးတထံၣ်ညါန့ၣ်နီၤ, ဟးလူဝဲဒၣ်ဖဲန့ၣ်နီၤ, လူဝဲဒၣ်တဝီဝံၤတဝီနီၤ, တဝီဝံၤတဝီ, လူဝဲဒၣ်ဖဲန့ၣ်နီၤ ပှၤအဝီအါထီၣ်အါထီၣ်ဝဲဒၣ်နီၤ တထံၣ်ညါန့ၣ်နီၤ, တၢ်ပှဲၤထီၣ်ညီနွံဝီယဲနီၤ, တုၤလၢတၢ်ပှဲၤထီၣ်ညီနွံဝီတထံၣ်ညါန့ၣ်နီၤ ပှၤအံၤနီၤ တထံၣ်ညါလူဝဲဒၣ်ပှဲၤလံနီၤ, ပှၤအိၣ်တကၠိဖိန့ၣ် ဒ်သိးလၢတဲထိၣ်ကံၣ်ခံဘ့ၣ်န့ၣ်နီၤ, ကဲထီၣ်က့ၤဒၣ်လၢတဲဖိၣ်ဃဲမုၣ်နီၢ်ဖီစံန့ၣ်နီၤ, နီၢ်စံဖီဧါ နီၢ်ဖီစံဒုးသ့ၣ်ညါလၢၤဘၣ်နီၤ, ကဲထီၣ်က့ၤဝဲဒၣ်တထံၣ်ညါန့ၣ်နီၤ ပှၤအံၤနီၤ ကစီၤပၤန့ၣ်ထံၣ်လီၤက့ၤဝဲဒၣ်အမါန့ၣ်နီၤ, ကလဲၤဖီၣ်ဝဲဒၣ်အမါန့ၣ်နီၤ အမါန့ၣ်တအဲၣ်ဘၣ်, တဲဝဲပှၤဖုပှၢ်ဧၢ တဲဝဲ, နကဟဲဖီၣ်ယၤခါဒုနီၤ နဟဲဖီၣ်ယၤတန့ၢ်ဒံးဘၣ် နၤဒုးခါကန့ၣ်ဒုးတဲဝဲ, နတမ့ၢ်ပှၤစီပှၤဆှံဒ်သိးလၢညါလၢၤဘၣ်နီၤ ခါကန့ၣ်ဒုး နအိၣ်ဃုာ်ဒီးတၢ်နါမုၣ်ပှၢ်တၢ်ဒုးတဲဝဲ, ထီၣ်ဘးညီလၢတဘျုးနံၣ်တဘျုးလါညါတဲဝဲ, နကဟဲဖီၣ်ယၤကါန့ၣ်နီၤ လ့ၤတက့ၤတဲဝဲ, နဟဲဖီၣ်ယၤတန့ၢ်ဒံးဘၣ်နီၤ, တဲဝဲနမ့ၢ်အဲၣ်ဒိးလၢနီၤ နအိၣ်ဃုာ်နဆိၣ်ဃုာ်ယၤဒ်သိးလၢအပူၤကွံာ်လၢညါလံၤလံၤဒုးတဲဝဲ, တဲဝဲ, နကဘၣ်လဲၤမၤကဆှီက့ၤနလိၤဒီးပှၤအံၤ တဲဝဲ နဘၣ်ကလဲၤစူၣ်နသးလၢထံဒုး 7 နံၤဒီး 7 နၤ တဲဝဲ, နလဲၤစူၣ်နသးလၢထံ 7 နံၤဒီး 7 နၤ မ့ၢ်တန့ၢ်ဘၣ်ဒီး လ့ၤတက့ၤ တဲဝဲ, နအိၣ်ဃုာ်နဆိဃုာ်ဒီးယၤဒုးတန့ၢ်ဘၣ်နီၤ. ပှၤတထံၣ်ညါဒီးကစီၤပၤနီၤ သူၣ်လီသးကွံက့ၤဝဲဒၣ်မါန့ၣ်နီၤ, မၤတသ့မၤတဘၣ်ဘၣ် အၢ တဲဝဲ ပှၤဘုပှၢ်ဧၢနီၤ, ယမ့ၢ်ဘၣ်လဲၤစူၣ်ယသးလၢထံ 7 နံၤဒီး 7 နၤဒီးတလိၣ်ဘၣ် တဲဝဲ သးကလဲၤစူၣ်သးသးဒၣ်ဝဲ တဲဝဲ, သးတူၢ်လိာ်သးသးဒုးကဲလီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲဟးက့ၤတုၤဝဲဒၣ်လၢနတဲအခူအဝ့ၢ်န့ၣ်နီၤ, ဒ်သိးလၢကစီၤပၤန့ၣ်နီၤ မၤဘူးဝဲဒၣ်နတဲအမါဒုးတဘူၣ်ဘၣ်နီၤ, မၤဘူးဝဲဒၣ်အမါတဘူၣ်ဘၣ်ဒီးနီၤ အဝဲအိၣ်ဝဲဒၣ်ယၤန့ၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢနတဲအမါတၢ်ကလုၢ်လီၤ ဖိၣ်ဃဲမုၣ်န့ၣ်ဒီးနီၤ, ဖိၣ်ဃဲမုၣ်တၢ်ကလုၢ်လီၤတထံၣ်ညါန့ၣ် အဝဲဘၣ်လဲၤစူၣ်ဝဲသးလၢ နတဲနိၣ်ဖးဒိၣ်တဖျၢၣ်န့ၣ်အပူၤန့ၣ်နီၤ. ဝဲလဲၤစူၣ်ဝဲဒၣ်သးဖဲန့ၣ်ဒုးနီၤ ပှၤအံၤနီၤ အပျဲၢ်ဖိဘီၣ်ဖိန့ၣ် ဘၣ်လဲၤကၠီန့ၢ်ဝဲဒၣ်နမ့ၤဖိထံဖိဒီးနီၤ, ဘၣ်လဲၤဒုးအီၣ်ဝဲဒၣ်ယၤန့ၣ်နီၤ ကစီၤပၤနီၤ ပှၤအံၤနီၤ ဘၣ်လၢတၢ်ချံခါဆၢကတီၢ်နီၤ ကစီၤပၤနီၤ ပှၤဝဲဒုးမၤတသ့မၤတဘၣ်ဘၣ်နီၤ ဝဲဒုးတနီၤနီၤတရဲၣ်ရဲၣ်နီၤ တနီၤတရဲၣ်, ပှၤတထံၣ်ညါန့ၣ် အဝဲစူၣ်ညီဖဲန့ၣ်တနံၤဘၣ်တနံၤနီၤ တနံၤဘၣ်တနံၤ ခီဖျိလၢအဲၣ်ဘၣ်အမါဒိၣ်ကတၢၢ်အဃိန့ၣ်နီၤ ဝဲစူၣ်ဝဲဒၣ်အသးဒုးနီၤ 7 နံၤန့ၣ် 7 နၤန့ၣ် တၢ်ပှဲၤထီၣ်ယဲနီၤ. တုၤလၢတၢ် 7 နံၤတၢ် 7 နၤပှဲၤတဘျီညါန့ၣ်နီၤ ပှၤ အဝဲဟးက့ၤအိၣ်ဃုာ်ဆိဃုာ်ဒီးအမါဒုးန့ၣ် တၢ်မ့ၢ်တၢ်ဒီးကစီၤပၤနီၤ ပှၤအံၤဝဲလီၤသံလီၤဝါန့ၣ်နီၤ အဝဲဒုးနမၤတသ့နမၤတဘၣ်လၢၤဘၣ်နီၤ. ပျဲၢ်ဖိဘီၣ်ဖိနီၤ ဘၣ်အံးဆွဲဘၣ်ကွၢ်ဆွဲက့ၤအီၤဒီးမူနီၤယၤ, ဒ်သိးလၢတၢ်နါမုၣ်တၢ်နီၤ ပှၤကစီၤပၤလဲၤမၤသံအီၤန့ၣ်နီၤ ဝဲကဲထီၣ်ကညီလၢတဲသ့ၣ်ခိၣ်ဆၢၣ်ဃးတဖျၢၣ်လီၤနီၤ. ဝဲတကဲထီၣ်လၢတၢ်သူတၢ်ပိၤဒုးနီတမံၤဘၣ်တထံၣ်ညါန့ၣ်နီၤ ပှၤ မၤတသ့မၤတဘၣ်ဘၣ် သ့ၣ်ခိၣ်ဆၢၣ်ဒုးနီၤ သ့ၣ်ခိၣ်ဆၢၣ်ဒုးကုၤဒီးကထီၣ်ဒံးဝဲယဲနီၤ. ဘၣ်ဃးလၢတၢ်နါမုၣ်န့ၣ်အသံဒုးနီၤ ကဲထီၣ်လၢသ့ၣ်ခိၣ်ဆၢၣ်ဒုးနီၤ တၢ်တထီၣ်နီတမံၤလၢၤဘၣ်တထံၣ်ညါန့ၣ် အိၣ်ဝဲသ့ၣ်ခိၣ်ဆၢၣ်တဖျၢၣ်လၢဃးညီန့ၣ်နီၤ. ပှၤတထံၣ်ညါန့ၣ် ဒ်သိးလၢကစီၤပၤန့ၣ် အိၣ်ဃုာ်ဝဲဒၣ်ဒီးဖိၣ်ဃဲမုၣ်ဖဲန့ၣ်နီၤ အိၣ်ဃုာ်ဝဲဒၣ်ဒုးန့ၣ်နီၤ အိၣ်ဃုာ်ဝဲဒၣ်န့ၣ်ဒီးပှၤဒ်သိးလၢဖိၣ်ဃဲမုၣ်နီၤ အဝဲတူၢ်ဘၣ်ဝဲဒၣ်နီၤ အဝဲသူၣ်တမုာ်ဝဲသးတမုာ်ဘၣ်တမံၤယဲနီၤ. ဘၣ်တနံၤန့ၣ် ဝဲတဲဝဲဒၣ်အဝၤန့ၣ် ပှၤတဲဝဲတမ့ၢ်ဘၣ်အံၤနီၤ ပှၤဖုပှၢ်ဧၢ တဲဝဲ တဲဝဲယအိၣ်တၢ်ဒုး တဲဝဲယအိၣ်ဒီးနၤဒုး ယအိၣ်မုာ် တဲဝဲ ဒ်သိးလၢယဖံတၢ်ဒုး မ့ၢ်တၢ်အိၣ်သးဒုးမၤသးဒီးအီၤကၢ်လဲၣ်ဒုး တဲဝဲ သးဘၣ်သ့ၣ်ညါလဲၣ် တဲဝဲ အဒုးခဲမုၢ်ဆ့ၣ်ဒုး သးကဘၣ်ကညီလၢသးဖံးအိၣ်နီတဘျီဖိဧါဒုး တဲဝဲ ဒီးနမ့ၢ်အဲၣ်ဒိးက့ၤဒီးက့ၤယၤ တဲဝဲ ပှၤမုၣ်ပှၢ်ဧၢ, ဒီးမ့ၢ်က့ၤဒုး တဲဝဲ နဲဒၣ်သ့ၣ်ဒုး နကဘၣ်က့ၤဝဲယဲဒုး တဲဝဲ, နတက့ၤဒုး နကမၤဒ်လဲၣ် တဲဝဲ, ဒီးတဲဝဲမ့ၢ်က့ၤဒုး ပမ့ၢ်က့ၤဒ်သိးဒုးသ့က့ၤယဲဒီး တဲဝဲ တဘၣ်လိၣ်ကိၢ်ဘၣ်လိၣ်ဂီၤနီတမံၤဝဲလဲၣ်နီၤ. တထံၣ်ညါန့ၣ်လၢမုၢ်ဆ့ၣ်ထီၣ်ဒီးတဂီၤနီၤ ကစီၤပၤန့ၣ်နီၤ ကတဲာ်ကတီၤထီၣ်ဝဲဒၣ်အသးဒုးကနၤနီၤ ကိးထီၣ်ဝဲဒၣ်ဒီးပျဲၢ်ဖိဒီးဘီၣ်ဖိန့ၣ်နီၤ, ကဲ ပျဲၢ်ဖိဘီၣ်ဖိ တဲဝဲတၢ်တနံၤညါန့ၣ်နီၤ ယကလဲၤညီလၢယမါအဖံအိၣ်ထံနီၤ, မ့ၢ်ယမါအဖံဒီး နမ့ၢ်အိၣ်ဒံးအတအိၣ်လၢၤဘၣ်ဒီး တဲဝဲသးတယာ်ဒုးတဘၣ်လၢၤဘၣ် တဲဝဲ ဒီးမ့ၢ်တမံၤမ့ၢ်တမံၤဒီး တဲဝဲခါန့ၣ် တဲဝဲသးကလဲၤညီလၢအအိၣ်တထံနီၤ, ဝဲကိးထီၣ်လီၤသးဒီး နတဲဒီးအပျဲၢ်ဖိဒီးအဘီၣ်ဖိန့ၣ်ဒီးနီၤ, အဝဲဟူးထီၣ်ဒီးဝဲလဲၤဝဲဒၣ်န့ၣ်နီၤ, အဝဲလဲၤလဲၤဒီးပှၤအံၤနီၤ ဒ်သိးလၢကစီၤပၤပျဲၢ်ဖိဘီၣ်ဖိန့ၣ်နီၤ, ကွၢ်နီၣ်ကွၢ်ထါဒုးတဘၣ်လၢၤယဲဘၣ်နီၤ, အဝဲလဲၤတုၤလၢပှၤတဝီန့ၣ် ဝဲစံးဝဲဒၣ်အ့ဒီးတဲဝဲ ပှၤတဲဝဲ အဒုးတဲဝဲ ပှၤဒူဖိတဝီဖိသ့ၣ်နီၤ, ဘၣ်ဃးလၢမုၢ်ဂၤတဂၤဒုး မ့ၢ်သုသ့ၣ်ညါဘၣ်ယၤတဲဝဲ, မုၢ်ဂၤတဂၤဒုးနီၤ လၢအပူၤကွံာ်န့ၣ်မးတဲဝဲ, အလံၤမုၣ်န့ၣ်တဲဝဲ လဲၤအဲၣ်ဒီးကစီၤပၤဖိခွါန့ၣ် မ့ၢ်သုသ့ၣ်ညါယၤတဲဝဲ, ဒီးတဲဝဲသ့ၣ်ညါဝဲဒုး တဲဝဲ မ့ၢ်အတၢ်အိၣ်မူအတၢ်အိၣ်ဂဲၤဒီးဒုး တဲဝဲသးတယာ်တဘၣ်လၢၤဘၣ်တဲဝဲ, ဒီးအဒူတဝီဒုးအိၣ်မးဖဲန့ၣ်လီၤမး တဲဝဲ သုလဲၤကွၢ်ကၠူၣ်ပၠးတထံၣ်နီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ် ပှၤလဲၤဝဲဒၣ်န့ၣ်နီၤ, ပှၤလဲၤလဲၤဒီးလဲၤကးဒီးလဲၤကး လဲၤကးဒီးလဲၤကးန့ၣ်နီၤ, ပှၤဟ့ၣ်န့ၢ်အီၤဒီး နီၤ ဖံမုၣ်ကမဲဒုးဒိၣ်ဖဲန့ၣ်လီၤ, ပှၤတဲအီၤ, တထံၣ်ညါန့ၣ်နီၤ ပှၤအဝဲလဲၤဃီၤဝဲဒၣ်နီၤ, အဝဲလဲၤလဲၤလဲၤတုၤဝဲန့ၣ်နီၤ လဲၤကိးဝဲဝဲဖံ, အၢဖံဧၢ, အၢဖံ, ပှၤတထံၣ်ညါန့ၣ်ဒ်သိးလၢ တဲဖိၣ်ဃဲမုၣ်တဲ နီၢ်စံဖီန့ၣ် နီၢ်ဖီစံန့ၣ်နီၤ တၢ်တကိးဆၢလၢၤဘၣ်နီၤ, ပှၤတၢ်ကိးဆၢတၢ်တကဲလၢၤဝဲလဲၣ်နီၤ, သူၣ်က့သးပှၢ်တကဲလၢၤဒီး တထံၣ်ညါန့ၣ် ကွၢ်ဒၣ်အၢ တၢ်ဖီအီၣ်မ့ၤဖီအီထံတကဲလၢၤနီၤ, လီၤဃိလီၤဃဲဧၢ, ကစီၤပၤကွၢ်နီၤ သူၣ်ကညီၤသးကညီၤဝဲဒၣ်လံ, ကဲ ပျဲၢ်ဖိဘီၣ်ဖိတဲဝဲ, ခါကန့ၣ်ဒုးတဲဝဲ ဘၣ်ဃးလၢနီၤ ယဖံဂၤန့ၣ်နီၤ က့ၤလၢခီၣ်ဒုးက့ၤတကဲလၢၤဘၣ် တဲဝဲ, ခါကန့ၣ်ဒုးသုကဘၣ်က့ၤတီက့ၤလၢ တဲဝဲလၢလ့ၣ်ပူၤလီၤနီၤ, တထံၣ်ညါန့ၣ် ပှၤကၠီၤထီၣ်ဒၣ်လၢလ့ၣ်ပူၤဒီး ပှၤက့ၤဆၢက့ၤဒၣ်န့ၣ်နီၤ, ပှၤဟးက့ၤဒီးဟးက့ၤနီၤ, ဟးက့ၤဒီးဟးက့ၤနီၤ, ပမ့ၢ်တဲဒၣ်လၢအဖုၣ်တကပၤန့ၣ်နီၤ အဝဲဟးက့ၤဒီးဟးက့ၤဒီးဟးက့ၤတုၤဝဲဒၣ်လၢနတဲ ကစီၤပၤခူဝ့န့ၣ်နီၤ, ဟးက့ၤတုၤလၢကစီၤပၤခူဝ့န့ၣ်ကဲ ပျဲၢ်ဖိဘီၣ်ဖိလၢအပိာ်မုၣ်သ့ၣ်တဖၣ်န့ၣ် တဲဝဲ ဘၣ်ဃးလၢနီၤ ယဖံမုၣ်ကမဲဒၣ်ဒုး တဲဝဲမၤပျီမၤကစီက့ၤအလိၤဒ်နီၤ, မ့ၢ်ဝံၤန့ၣ်နီၤ ခွဲးလီၤန့ၢ်အီၤမ့ၤဖိထံဖိတဲဝဲ, အံးဆွဲကွၢ်ဆွဲမ့ၢ်မူနီၤတဲဝဲ, အဒုးနီၤ တအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒုး ဘၣ်ဒီးတဘျုးနံၤတဘျုးလါလံ တဲဝဲသးတသ့ၣ်ညါယဲဘၣ်နီၤ, ပှၤတထံၣ်ညါန့ၣ်နီၤ ပှၤထိးကစီဝဲဖံမုၣ်ကမဲဒၣ်န့ၣ် အလိၤန့ၣ်လၢကကနၤနၤနီၤ, ပှၤမၤကစီလၢမူးမူးနီၢ်နီၢ်ဝံၤတဘျီညါန့ၣ်နီၤ ပှၤဒုးအီၣ်ဝဲဒၣ်မ့ၤဖိထံဖိန့ၣ်နီၤ, ဒ်သိးလၢနတဲ ဖိၣ်ဃဲမုၣ်အဖံသးပှၢ်တၢ်န့ၣ် မ့ၢ်မးတနီၤတဘၣ်လိာ်ဆွံအီၤလၢကီၢ်ပူၤလၢၤဘၣ် တထံၣ်ညါန့ၣ်နီၤ, ပျဲၢ်ဖိဘၣ်ဃးလၢကစီၤပၤပျဲၢ်ဖိဘီၣ်ဖိန့ၣ်နီၤ အံးဆွဲကွၢ်ဆွဲဒၣ်လၢမူးနီၤနီၤ, ပှၤတုၤလၢဝဲလဲၤကိးဝဲက့ၤအဖံတထံၣ်ညါအီၤန့ၣ်နီၤ, ဖိၣ်ဃဲမုၣ်န့ၣ်နီၤ တဲဝဲဒၣ်အဝၤကစၢ်စီၤပၤန့ၣ် တဲဝဲ မ့မ့ၢ်တၢ်တဘျီညါဒုး တဲဝဲသးသူၣ်မုာ်သးသးမုာ်လံနီၤ, သးဖံဒုးတဲဝဲကွၢ်သးလၢနီၤ သးနီၢ်ဆံးခါနီၤ, တုၤလၢနီၤ သးဒိၣ်ထီၣ်ဒီးသးဟးသဒၣ်ကွံာ်အီၤဒီး သးက့ၤကွၢ်ဒီးနအိၣ်ဒံးနီၤ, ခါကန့ၣ်ဒီးဟးက့ၤအိၣ်က့ၤဒီးသးဒုးတဲဝဲ သးတူၢ်ဘၣ်ဒီးမုာ်လံနီၤ, တထံၣ်ညါန့ၣ်နီၤ ဝဲသူၣ်မုာ်ဝဲသးမုာ်နီၤ, ဘၣ်ဆၣ်န့ၣ်ဒုးလၢအဖိမုၣ်တၢ်န့ၣ်နီၤ ပှၤအံၤနီၤ တထံၣ်ဘၣ်က့ၤဝဲဒၣ်လၢၤဘၣ်နီၤ, တၢ်နါမုၣ်တၢ်န့ၣ် မၤသံဝဲဒၣ်န့ၣ်နီၤ တုၤလၢအဝၤန့ၣ်နီၤ လၢခံန့ၣ်နီၤ ဝဲကၠူဝဲနၤက့ၤဝဲဒၣ်အမါန့ၣ်နီၤ ပှၤတၢ်တဘျီညါန့ၣ်နီၤ အဝဲအဲၣ်က့ၤဝဲဒၣ်အမါတၢ်ဒုးဒိၣ်မးနီၤ, ပှၤဟဲခဲသူ ပှၤဟဲခဲဝဲဒၣ်က့ၤလၢခံလၢခံသ့ၣ်နီၤ, လ့ၤတက့ၢ်နီၤ ဒ်သိးလၢနတဲကစၢ်စီၤပၤတၢ်နီၤ အဝဲတနာ်လၢၤဘၣ်နီၤ, အဝဲနာ်ဝဲက့ၤဒၣ်အမါတဂၤနီၤ, အမါန့ၣ်နီၤ ကိးအိၣ်က့ၤဝဲဒၣ်အဖံန့ၣ်နီၤ, တထံၣ်ညါန့ၣ်နီၤ အိၣ်ဘၣ်က့ၤဝဲဒၣ်လၢနတၢ်မုာ်တၢ်ခုၣ်န့ၣ်နီၤ, ဒ်သိးလၢဖိၣ်ဃဲမုၣ်တၢ်န့ၣ်နီၤ ပှၤတမၤအၢအီၤနီၤ ပှၤတမၤသီလၢၤဘၣ်နီၤ, အိၣ်ဘၣ်က့ၤဝဲဒၣ်လၢမုာ်မုာ်ခုၣ်ခုၣ်ဒီးအဝၤန့ၣ်နီၤ နာ်အီၣ်က့ၤဝဲဒၣ်န့ၣ်နီၤ, တၢ်တဲဖိလၢနတဲဖိၣ်ဃဲမုၣ်ဒီးအဖံမုၣ်ကမဲနီၤ, ဒီးကစီၤပၤဖိခွါန့ၣ်နီၤ အဂ့ၢ်အကျိၤနီၤ ကတၢၢ်ဖဲလီၤနီၤ, တမူတကိး ဒီပုၢ်ဒီဝဲၢ်မုၢ်ဂၤဖါတံၢ်နီၤ ဖံဖံဖုဖုနီၤ, ကိးဒံနီၢ်ဂၤဒဲးနီၤ လၢဟဲဒိကနၣ်စၢၤယတၢ်လၢပျၢၤနီၤ, လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤနီၤ, ကိးဒံနီၢ်ဂၤဒဲးနီၤ, ဘၣ်စံးဘျုးသု ဘၣ်စံးဖှိၣ်သုလၢသူၣ်လၢသးဒီဖျၢၣ်နီၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ်နီၤ, ကိးဒံနီၢ်ဂၤန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ, တၢ်ဘျုးနီၤ.